တၢ်ကမၣ်လံဧါ တဲတၢ်သးဝံၣ်ဖျၢၣ်န့ၣ်. ဟါလၢအဂ့ၤ, ဟါလၢအဂ့ၤ. ဟါလၢအဂ့ၤ, ဖူဖူက့. ဟါလၢအဂ့ၤကိးဂၤဒဲးနီၤ. နကတၢၢ်သးဝံၣ်ဖျၢၣ်တသီၣ်ယလီၤ. ကနၣ်သးဝံၣ်တဖျၢၣ်ဒီး ပခဲတဲဘၣ်ဃးဒီး အဝဲဒၣ်တၢ်ဂ့ၢ်တၢ်ကျိၤတစဲးတမှဲၤနီၤ. တအါဘၣ်နီၤ, တအါဘၣ်, တအါဘၣ်. Hello, hello, လုၢ်လုၢ်, မၤမနုၤလဲၣ်, ဘၣ်ထံၣ်န live နီတဘျီလဲၣ်တနံၤညါအံၤ. ဟါလၢအဂ့ၤ, ဟါလၢအဂ့ၤနီၤ. ပခဲတဲဖျါထီၣ်တၢ်ဂ့ၢ်တၢ်ကျိၤတစဲးဖိနီၤ. I'm tired, no live. အဝဲပခဲတဲတၢ်ကစီၣ်ဘၣ်ဃးဒီးသုးက့ဃုတစဲး သုးက့လွံၢ်တစဲး အလၢမ့ၢ်ဘၣ်သး ပှၤဟဲကၢ်ယၤသုးခွဲးစ့ဝါအဂ့ၢ်အါမံၤအါမံၤအဃိသတးန့ၣ်နီၤ. Thank you, thank you. နဝဲဟဲကၢ်ယၤသုးခွဲးစ့ဝါတၢ်ဂ့ၢ်တၢ်ကျိၤအါဂၤအါမံၤတစဲးအဃိသတးန့ၣ် ပကတဲလၢတၢ်ပဲာ်ထံနီၤဖးအဖီခိၣ်တစဲးဖိနီၤ. အဃိန့ၣ်နီၤ ဟဲ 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 ဟဲလၢ ယ live လံ, ယ live လံနီၤ, ယမၢနဟဲသးဝံၣ်တၢ်ဘၣ်. ဟါလၢဂီၤနံၤ ဟါလၢအဂ့ၤ ဒီပုၢ်ဝဲၢ်သ့ၣ်နီၤ, စကဲမူခဲတဲတၢ်ကစီၣ်တစဲးဖိနီၤ, စကဲမူနီၢ်ကၠးတစဲးဖိ ခီဖျိလၢအိၣ်ဒီးတၢ်ဂ့ၢ်တၢ်ကျိၤတစဲးလၢထံလီၢ်ကီၢ်ပူၤဒီး ပတဲသကိးတၢ်လၢထံလီၢ်ကီၢ်ပူၤအဃိသတးန့ၣ် တၢ်ဆၢကတီၢ်တဒ်သိးအီၤဘၣ်နီၤ. အဝဲတဘီ ကိုကိုထွန်း ကိုကိုတိုးဧါ ကိုကိုထွန်းဧါ hello hello နီၤ, အဝဲဒၣ် အဝဲ ဒီပုၢ်ဝဲၢ်သ့ၣ်နီၤ, တဟါညါအံၤန့ၣ်နီၤ, ကဟဲတဲသုဘၣ်ဃးဒီးတၢ်ဒုးအဂ့ၢ်တစဲးတမှဲၤ, ဒီးတၢ်ဆီၣ်ထွဲမၤစၢၤအဂ့ၢ်တစဲးတမှဲၤနီၤ, ဒီးသုးက့ဃုတစဲးဖိ ဒီးသုးခိၣ်အဲၣ်စ့ဝါအဂ့ၢ်တစဲး ဒီးလၢအဝဲဒၣ် အဝဲသုးက့လွံၢ်တၢ်ဂ့ၢ်တၢ်ကျိၤလၢလီၢ်ခံတစဲးဖိနီၤ. အဃိန့ၣ်နီၤ ဒီပုၢ်ဝဲၢ်သ့ၣ်နီၤ, စကဲမူကဟဲတဲသုတၢ်တဟါညါအံၤနီၤ, လၢတၢ်ပဲာ်ထံနီၤဖးသ့ၣ်မ့ၢ် တမ့ၢ်လၢ ဝဲဒၣ်စကဲမူနီၤ ဝဲဟဲတဲဒၣ်တၢ်မ့ၢ်တၢ်တီနီၤ, ဒီးတမ့ၢ်လၢတဲလၢ ကကဲန့ၣ်ကဲန့ၣ်လီၤ တမ့ၢ်ဘၣ်မ့ၢ်နီၤ, ဟ့ၣ်လီၤလၢသုစုပူၤလၢသုကပဲာ်ထံနီၤဖးက့ၤလီၤ. အဃိန့ၣ် Hi ကရၢကီၢ်သူလ့ၤ People News, thank you, hello နီၤ. အဃိန့ၣ်နီၤ အစိန့ၣ် ယအဲၣ်ဒိးတဲဘၣ်သးဒၣ်လၢ အဝဲပပှၤကလုာ်အိၣ်လၢထံလီၢ်ကီၢ်ပူၤလၢသုးက့ဃုတပၤလၢကီၢ်ကရံးနီၤ, ကီၢ်ကရံးန့ၣ် ခဲခဲအံၤန့ၣ် တၢ်ဒုးဘၣ်ဖးဒိၣ်နီၤ, တၢ်ဒုးဘၣ်ဖးဒိၣ်, ဒီးကီၢ်ကရံးန့ၣ် ခဲခဲအံၤန့ၣ် တၢ်ဒုးဘၣ်ဖးဒိၣ်တကးဒံးဘၣ်န့ၣ်နီၤ, အဝဲဒၣ်ပကတဲ thank you, thank you နီၤ, တၢ်ဒုးဘၣ်ဖးဒိၣ်တကးဒံးဘၣ်န့ၣ် အဝဲကဲဒၣ် ပကတဲလၢ ကဘီယူၤဟဲစၢၤလီၤတၢ်လဲၤလဲၤလီၤမ့ၢ်နီၤ, ကဘီယူၤဟဲစၢၤလီၤ ဘၣ်မနုၤအဃိသတးလဲၣ် ပယီၤသ့ၣ်တဖၣ်န့ၣ် ပကတဲလၢ ဟဲတဖျိက့ၤတဖျိ ကလဲၤထီၣ်တဖျိနီတကၠိကၠိဘၣ်အဃိသတးန့ၣ် ခဲခဲအဝဲသ့ၣ်သူလၢကဘီယူၤ, အဝဲသ့ၣ်သူလၢကဘီယူၤဘီဒုန့ၣ် အဝဲသ့ၣ်သူလၢကဘီယူၤအဃိသတးန့ၣ် အဝဲ ပဝဲပပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်ဒိဒုဘၣ်ဒိတအါဘၣ် ဘၣ်ဒိအိၣ်လီၤ. အဝဲဒၣ်တၢ်သံတၢ်ပှၢ်ဒုအိၣ်လီၤနီၤ, ဘၣ်မနုၤအဃိသတးန့ၣ် ပှၤဟဲစၢၤလၢကဘီယူၤနီၤ. အဃိန့ၣ် လၢတၢ်ဂ့ၢ်တခါန့ၣ် အဖီခိၣ်လၢ ကီၢ်ကရံးတကပၤန့ၣ်ဟီန့ၣ် ခဲခဲန့ၣ် ပှၤကညီ ပှၤဖီၣ်စုကဝဲၤ အါဒူၣ်မ့ၢ်နီၤ, အါဒူၣ်အဃိသတးန့ၣ် ဝဲပကဲ KTLA ဒု ပထံၣ်ဘၣ်လၢတၢ်ကစီၣ်အါဂၤအါခါဟီဒုန့ၣ် တဲလၢ KTLA တယုၢ်ထီၣ် KTLA အမံၤဘၣ်မ့ၢ်နီၤ, ဘၣ်မနုၤအဃိသတးလဲၣ်န့ၣ် ဘၣ်လၢတၢ်ဂ့ၢ်မနုၤလဲၣ်ဒု ပတသ့ၣ်ညါဘၣ်. အဃိန့ၣ် ဝဲပပှၤကလုာ်လၢအဒုးတၢ်သ့ၣ်တဖၣ်န့ၣ်ဒု ပအဲၣ်ဒိးလၢ ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ကသ့ၣ်ညါဘၣ်လၢအဝဲသ့ၣ်နာ်က့ဒုးတၢ်လီၤမ့ၢ်နီၤ. ခဲခဲအံၤန့ၣ် ပှၤကထံၣ်အၢထံၣ်သီဒၣ် KTLA လၢကျဲအမံၤအမျိုးလီၤ. ဒီးလၢတၢ်ဂ့ၢ်တခါအံၤအဖီခိၣ်ဟီဒုန့ၣ် လၢအဝဲဒၣ်ကီၢ်ကရံးန့ၣ် အဝဲပာ်စ့ၢ်ကီးဒီး ပ KTLA အသုးကျိၤ သုးခိၣ်ဖိလါ သုးခိၣ်လါဖိ သုးခိၣ်လါဖိ ဒီးအပှၤသ့ၣ်တဖၣ်န့ၣ် အိၣ်လၢကီၢ်ကရံးဝ့ၢ်ပူၤလီၤခဲခဲန့ၣ်နီၤ. အဝဲဘၣ်ဒိဘၣ်ထံးဒုအိၣ် ကျိချံဒု အဝဲဒၣ်အတအိၣ်ဘၣ် ဘၣ်ဆၣ်သနာ်က့န့ၣ် ခဲခဲဒု ပှၤမၢလီၤအါထီၣ်ဝဲဒၣ် ပှၤမၢလီၤအါထီၣ်နာ်က့ဒု ဒ်သုသ့ၣ်ညါအသိးလီၤနီၤ. ပှၤမၢလီၤလၢအကွ့တနီၤ အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိလၢသူၣ်အိၣ်သးအိၣ်ဝဲဒၣ်အပှၤကလုာ်လၢကဒုးတၢ် ကခးတၢ်အဂီၢ်ဟီဒုန့ၣ် လၢဘၣ်သးဆီၣ်ထွဲမၤစၢၤလၢကျိချံကျိဝၣ်တကပၤဟီဒုန့ၣ် နသုဟဲစဲးသွဲးယၤသ့, သုမ့ၢ်အိၣ်လၢ Australia ဒီးသုစဲးသွဲးကၠီကရဲစိသ့နီၤ, ဝဲန့ၣ်လၢ ကီၢ်ကရံးတၢ်ဒုးအဂီၢ်နီၤ. ဒီးအဝဲဒၣ်အရ့ဒိၣ် အရ့ဒိၣ်ဒီးအရ့ဒိၣ်မးနီၤ. ခဲခဲဒု ခဲခဲအံၤန့ၣ် အဝဲသ့ၣ်မၢလီၤဒု မၢလီၤဝဲဒၣ် အဝဲသ့ၣ်မၢလီၤဝဲဒၣ်ကျိချံတနီၤလံနီၤ လၢပှၤကလဲၤလီၤကၠီၤ ဘၣ်ဆၣ်သနာ်က့ဒီး ခဲခဲဒုလၢလီၤစဲး တၢ်မ့ၢ်အဝဲဒၣ်တလၢတပှဲၤဘၣ်ဒု အဝဲသ့ၣ်မၤဆိဝဲ ကကျဲၤဝဲဒ်လဲၣ်ဒု ပတသ့ၣ်ညါဘၣ်. အဃိန့ၣ် အဝဲသ့ၣ် စံးထီၣ်န့ၢ်ယၤတၢ်ကလုၢ်လၢအဝဲသ့ၣ်လိၣ်ဘၣ်အါထီၣ်ကျိချံမ့ၢ်နီၤ. အဃိန့ၣ် ယအဲၣ်ဒိးဒုးသ့ၣ်ညါဘၣ်မိၢ်ပၢ်သရၣ်သမါ ကိးဂၤဒဲးလၢ အဝဲဒၣ်ပ အဝဲ မိၢ်ပၢ်သရၣ်သမါကိးဂၤဒဲးလၢ ပှၤသုးမုၢ်သံၣ်ဘိသ့ၣ်တဖၣ်အတၢ်လိၣ်ဘၣ်အဖီခိၣ်မ့ၢ်နီၤ. ဒီးတကးဒံးဘၣ်လၢသုးက့လွံၢ်ဟီၣ်ကဝီၤအပူၤနာ်က့စ့ၢ်ကီး လိၣ်ဘၣ်စ့ၢ်ကီးအဝဲဒၣ် တၢ်ဆီၣ်ထွဲမၤစၢၤလၢကျိချံကျိဝၣ်လၢထံဆဲးမဲာ်ယွၤ လၢအဝဲဒၣ်သုးခိၣ်ထးဆဲးအိၣ်တကပၤစ့ၢ်ကီး အဝဲသ့ၣ်လိၣ်ဘၣ်စ့ၢ်ကီးတၢ်ဆီၣ်ထွဲမၤစၢၤလၢကျိချံကျိဝၣ်စ့ၢ်ကီးလီၤ. အဝဲသ့ၣ်စးထီၣ်ခးဝဲဒၣ်ပယီၤန့ၣ်လၢ January 15 သီတုၤလၢခဲခဲအံၤလံမ့ၢ်နီၤ. အဝဲဒၣ်တဝံၤဒံးဘၣ်. အဃိသတးန့ၣ် ဒီပုၢ်ဝဲၢ် အဝဲဒၣ်ကိးဂၤဒဲးမ့ၢ်နီၤ ပှၤကညီတနီၤန့ၣ် ဝဲတဲယၤစကဲမူနၤန့ၣ် တဲလီၤကြီ တၢ်ဆီၣ်ထွဲမၤစၢၤမတၤဒုဘၣ် ယၤန့ၣ်တတဲလီၤကြီဘၣ် ပှၤမ့ၢ်ဟဲတဲယၤ ပလိၣ်ဘၣ်မတၤဒုလဲၣ်မး ယတဲမ့ၢ်နီၤ ယၤန့ၣ်တမျိုးယမ့ၢ် ယၤဒုန့ၣ် ယစ့ၣ်ဝံၤစါလၢ အဝဲဒၣ် မ့ၢ်တဲလၢတၢ်ခဲမုၢ်အီၤဒီးတမ့ၢ်ဘၣ်မ့ၢ်နီၤ ယစ့ၣ်ဝံၤစါလၢတၢ်ကစီၣ်တကပၤလီၤ. အဃိန့ၣ် ပှၤမ့ၢ်ဟဲတဲယၤဒီး တဲလီၤန့ၢ်ပှၤညီလီၤ, မ့ၢ်ယဲန့ၣ် ပှၤမ့ၢ်ဃ့ယၤတၢ်မၤစၢၤဒီးယမၤစၢၤလီၤ. ဘၣ်ဒီးပှၤမ့ၢ်ပှၤဆၢမ့ၢ်တဘၣ်ဘၣ် ပှၤဃု ကဲသိးစဲးသွဲးမ့ၢ်တသ့ဟီဒ်န့ၣ် ယမၤစၢၤပှၤညီမ့ၢ်နီၤ ကဲန့ၣ်. အဃိသတးန့ၣ် ဒီပုၢ်ဝဲၢ်နီၤ, လၢတၢ်ဂ့ၢ်တခါအံၤအဖီခိၣ်အီၤဒ်န့ၣ် ပဝဲပဒီပုၢ်ဝဲၢ်အိၣ်လၢထံလီၢ်ကီၢ်ပူၤသ့ၣ်တဖၣ်လိၣ်ဘၣ်တၢ်ဆီၣ်ထွဲမၤစၢၤသပှၢ်ပှၢ်ကတၢၢ်လီၤနီၤ. ဒီးလၢယတဲတၢ်တခါအံၤအဖီခိၣ်နာ်က့န့ၣ်နီၤ, ယတတဲလၢလၢပှၤကညီလၢမ့ၢ်တသူၣ်အိၣ်သးအိၣ်ဘၣ်တဒူၣ်န့ၣ် ယတတဲလၢသုဂီၢ်ဘၣ်နီၤ. ယတဲလၢပှၤကညီလၢအသူၣ်အိၣ်သးအိၣ်သ့ၣ်တဖၣ်န့ၣ်, ဒီးပှၤကညီလၢတနီၤနီၤတဲလၢလၢ စကဲမူ အဝဲဒၣ်နသု ပှၤလိၣ်ဘၣ်တၢ်ဖဲန့ၣ်ဒီး နတတဲလီၤမုာ်ပှၤနီတဘျီဒ်ဒ်နုၤမ့ၢ်နီၤ. အဃိသတးန့ၣ် ယဟဲတဲလီၤနီၤ, ပှၤကညီလၢသူၣ်တအိၣ်သးတအိၣ်ဘၣ်ဟီဒ်န့ၣ် တမ့ၢ်တဲန့ၢ်သုဂီၢ်ဘၣ်နီၤ. ယဝဲန့ၣ် ယကတဲသုပျီပျီရှဲရှဲမး. ဘၣ်လၢခံဘီဒ်တဲဒီးလၢသုဟးတဲလၢ social media ပှၤဟးဃ့အီၤဒီးကျိၣ်စ့ဒီးလံ ကၠီနဒါမတၤဒ်တဲဒီးနၢ်ဟူဘၣ် ပှၤဟးဃ့ကျိၣ်စ့န့ၣ် စကဲမူ တမ့ၢ်ကၠီနဒါဘၣ်. ဒီးလၢလီၢ်ခံကတၢၢ်တခါန့ၣ် အဲၣ်ဒိးတဲဖျါထီၣ်ဘၣ်သးလၢလၢပှၤကသူၣ်ထီၣ်ဒၣ် KTLA အဝဲဒၣ်အတၢ်ဆါဟံၣ်တဖျၢၣ်နီၤ, တၢ်ဆါဟံၣ်တဖျၢၣ်လၢလၢ အဝဲဒၣ်သရၣ်တဂၤန့ၣ်အမံၤ ယတနီၣ်ဘၣ်လၢၤ, သရၣ်ဒဲနံၤတဲလီၤဝဲဒၣ်မ့ၢ်လီၤတၢ်ကစီၣ်ပူၤနီၤ. အဃိန့ၣ် မ့ၢ်ဘၣ်သးသူၣ်အိၣ်သးအိၣ်လၢတ့ထီၣ်ကဒါတၢ်ဆါဟံၣ်အီၤဒ်န့ၣ် အဝဲ တၢ်ဆါဟံၣ်နာ်က့တမ့ၢ်ထဲလၢပှၤသုးမုၢ်သံၣ်ဘိတၢ်ဆါဟံၣ်ဘၣ်နီၤ, ပှၤသုးကမျၢၢ်ဖိ ပှၤသဝီဖိသ့ၣ်တဖၣ်သူန့ၢ်လီၤ. အဃိသတးန့ၣ် အဝဲဒၣ် အဃိသတးန့ၣ် ယဟဲတဲဘၣ်ထံဖိကီၢ်ဖိကမျၢၢ်မ့ၢ်နီၤ, ကဲသိးလၢပှၤကညီလၢကမျၢၢ်ပူၤသ့ၣ်တဖၣ်မ့ၢ်တဘၣ်လိၣ်လဲၤလၢ ယိၤကီၢ်တကပၤဘၣ် အဒ်အံၤဒ်နုၤမ့ၢ်နီၤ. အဃိန့ၣ် ယတၢ်ဒုးသ့ၣ်ညါလၢအဆိ တချုးလၢယစးထီၣ်ယတၢ်ကစီၣ်ဒံးဘၣ်နီၤ. အဃိန့ၣ် ပှၤကညီလၢစုလၢဟ့ၣ်တၢ်မ့ၢ်ဂ့ၤ, ဒီးတဟ့ၣ်တၢ်မ့ၢ်ဂ့ၤန့ၣ် မ်နသုကဆှၢလၢတၢ်ထုကဖၣ်နီၤ, သုကဆှၢလၢတၢ်ထုကဖၣ်, တၢ်ထုကဖၣ်န့ၣ် မၤနၢၤတၢ်ခဲလၢာ်လီၤ. အဃိသတးန့ၣ် ဒီပုၢ်ဝဲၢ် အဝဲဒၣ်ပလိၣ်ဘၣ်တၢ်ထုကဖၣ်လၢပထံလီၢ်ကီၢ်ပူၤ သုးက့ 1 တုၤလၢသုးက့ 7 နီၤ, ပလိၣ်ဘၣ်စ့ၢ်ကီးတၢ်ထုကဖၣ်လၢအဝဲဒၣ် အဝဲသ့ၣ်ကပူၤဖျဲးဒီးတၢ်သံတၢ်ပှၢ် အဝဲသ့ၣ်ကပူၤဖျဲးဒီးတၢ်ဘၣ်ယိၣ်ဘၣ်ဘှီနီၤ. အဃိန့ၣ် ယတီၣ်ထီၣ်စ့ၢ်ကီးတၢ်ထုကဖၣ်လၢယပှၤကလုာ်သ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ် ခဲခဲအံၤ ပကလဲၤလၢလၢတၢ်ကစီၣ်နီၤ. ယဲယမ့ၢ်တဲတၢ်ကစီၣ်န့ၣ် အါလၢတၢ်ပဲာ်ထံနီၤဖးမ့ၢ်နီၤ. တၢ်ကစီၣ်ပာ် တၢ်ပဲာ်ထံနီၤဖးပာ် အဃိန့ၣ် ဘယ်က စစ်ကြောင်းလဲ၊ ဘယ်က စစ်ကြောင်းလဲ အခုက၊ အဲ့ဒီ ဘယ်သူ့ စစ်ကြောင်းလဲ အခုက။ တၢ်ကစီၣ် တဲလီၤတၢ်ကစီၣ်ဒီး တၢ်ကစီၣ်ဟဲအါထီၣ်ပၠးဒီး နီၤ ဒီပုၢ်ဝဲၢ်သ့ၣ်နီၤ, အဝဲဒၣ် အဝဲ ကတဲဆိနီၤ ပှၤကညီအါဒံအါဂၤန့ၣ် ဟဲစးဒၣ်ယၤမ့ၢ်သု သုးခိၣ်အဲၣ်စ့ဝါတဂၤန့ၣ် အအိၣ်ဖဲလဲၣ် က့ၤဖဲလဲၣ် လဲၤဖဲလဲၣ်မ့ၢ်နီၤ, ပကဟဲတဲလီၤတစဲးဖိ ပကဟဲတဲလီၤတစဲးဖိ ပှၤကညီလၢဘၣ်သးသ့ၣ်ညါဘၣ်သး အဲၣ်စ့ဝါအိၣ်တၢ်လီၢ်ဖဲလဲၣ်နီၤ. အဲၣ်စ့ဝါဒုးလၢအိၣ်လၢ KTLA ကျါဒုး အဝဲသူဝဲဒၣ် phone မ့ၢ်နီၤ, သူဝဲလၢအသူဝဲ phone ဟးဒိဝဲဒၣ်ကယဲၢ်မ့ၢ်လဲၤတၢ်မဲာ်ညါဖဲလဲၣ်ဖဲလဲၣ်န့ၣ် အဲၣ်စ့ဝါ အဝဲသူ phone ဒိတၢ်ဂီၤမူ ပာ်ထီၣ်လၢ live ခိၣ်တဲလီၤတၢ်နီၤ. ထီဘိလီၤသုထံၣ်မ့ၢ်ဧါ. အဃိန့ၣ် ဖဲဖဲန့ၣ်ခါအီၤဒ်န့ၣ် ယဆိကမိၣ်န့ၣ် အဲၣ်စ့ဝါန့ၣ် လိၣ်ဘၣ်ဝဲဒၣ်ကမျၢၢ်ထံဖိကီၢ်ဖိတၢ်ဆီၣ်ထွဲမၤစၢၤအဃိသတးန့ၣ် အဝဲလဲၤလွံၢ်ထီဘိလီၤမ့ၢ်နီၤ, မၤမနုၤလဲၣ် လွံၢ်လီၤ, အိၣ်ဖှိၣ်အီၤဒီးလွံၢ်လီၤ, ခးကျိဖးဒိၣ်အီၤဒီးလွံၢ်လီၤ, မၤမတၤဒုလီၤဒီးလွံၢ်လီၤနီၤ. အဃိသတးန့ၣ် အဝဲဒၣ် ကမျၢၢ်ထံဖိကီၢ်ဖိပာ်ဒိၣ်ပာ်ထီဘၣ်အီၤတစဲးမး, ဒီးလၢတၢ်ဂ့ၢ်တခါန့ၣ်အဖီခိၣ်န့ၣ် အဝဲလီၤမၢ်ဖုးဝဲဒၣ်လၢတၢ်သတူၢ်ကလာ်လၢ တထံၣ်လၢလါခိၣ်လၢၤဘၣ်, တဒိတၢ်ဂီၤမူလၢၤဘၣ်, ဒီးအပျဲၢ်တဒူၣ်န့ၣ် မၤမတၤဒ်လဲၣ်, မ့ၢ်အပျဲၢ်တဒူၣ်န့ၣ် ခးဒံးတၢ်ဒံးဧါ, မ့ၢ်အကစၢ်မၤအိၣ်ဖဲလဲၣ်ဟီဒ်န့ၣ် ပှၤဘၣ်သးသ့ၣ်ညါဝဲဒၣ်မးနီၤ. အဃိသတးန့ၣ် တဟါညါအံၤန့ၣ် ယခဲတဲပၠးဘၣ်တစဲးဖိ, ယခဲတဲပၠးဘၣ်တစဲးဖိ, အရ့ဒိၣ်တစဲးတခါ, အရ့ဒိၣ်တစဲး. အဃိန့ၣ် အဝဲဒၣ်ပကတဲလဲၣ်နီၤ, ဖဲန့ၣ်အဆၢကတီၢ်န့ၣ် အဝဲမၤ live ထီဘိမး, ခဲခဲအံၤန့ၣ် သုသ့ၣ်ညါလီၤ သုးခိၣ်အဲၣ်စ့ဝါန့ၣ် တလိၣ်ဘၣ်သံတၢ်မၤစၢၤဘၣ်အဃိသတးန့ၣ် တလိၣ်လၢလဲၤလွံၢ်လၢၤဘၣ်, တလိၣ်ဒုးတၢ်လၢၤဘၣ်, အဝဲတလိၣ်အိၣ်လၢတၢ်မဲာ်ညါလၢၤဘၣ်မးနီၤ. ခဲခဲန့ၣ် အဲၣ်စ့ဝါန့ၣ် အဝဲတအိၣ်လၢတၢ်မဲာ်ညါဘၣ်နီၤ, အဝဲပျဲလီၤဝဲဒၣ်အပှၤပှဲၤဒူၣ်လဲၣ် ယတသ့ၣ်ညါဘၣ်, အိၣ်လၢလဲၤလၢတၢ်မဲာ်ညါလီၤ. အဃိန့ၣ် မ့မ့ၢ်လၢသုကးယဲလၢဖါသီခါလၢကၠီၤနီၣ်အဲၣ်ဒုးခဲခဲန့ၣ် ထီၣ်ဝဲဒၣ် ကဘၣ်ထီၣ်သုးခိၣ်အဃိသတးန့ၣ် ဘၣ်ထီၣ်ဝဲဘိသ့ဒါ, ထီၣ်ဝဲဒၣ်ဘိသ့ဒါခဲခဲန့ၣ် အဝဲသ့ၣ်ဘၣ်ထီၣ်ဒၣ်ဘိသ့ဒါန့ၣ် 3 လါလၢယနၢ်ဟူန့ၣ်မးနီၤ. အဃိန့ၣ် အဝဲဒၣ်အဲၣ်စ့ဝါဒုးခဲခဲဒုး တမ့ၢ်လၢအဝဲကလဲၤတၢ်မဲာ်ညါလၢၤဘၣ်, အဝဲတလိၣ်ဒုးလၢထံကီၢ်ပှၤကလုာ်လၢၤဘၣ် အဲၣ်စ့ဝါ, ဘၣ်မနုၤအဃိသတးလဲၣ်, အဝဲဒၣ် အိၣ်ဘၣ်မုာ်အိၣ်ဘၣ်ခုၣ်လံခဲခဲအံၤ ဘၣ်ဆၣ်သနာ်က့လၢအဲၣ်စ့ဝါအိၣ်ဘၣ်မုာ်အိၣ်ဘၣ်ခုၣ်တခါဖီခိၣ်န့ၣ်နီၤ ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲးဒိကနၣ်ဘၣ်, ပှၤကညီလၢအဝဲဆှၢနသုပှၤကလုာ်, ပှၤကညီလၢအဝဲဆှၢဝဲဒၣ်သုဒံၣ်သုဖိ လၢအလဲၤသကိးမၤသကိးတၢ်လၢသုးခိၣ်အဲၣ်စ့ဝါန့ၣ် ပှၤကညီအဝဲလဲၤမၤသကိးလဲၤသကိးလၢသုးခိၣ်အဲၣ်စ့ဝါန့ၣ် ဒ်သိးဒီးလၢနသုအိၣ်ဖျဲၣ်လီၤသုဖိ သုကွၢ်ဒိၣ်ထီၣ်သုဖိလၢကလဲၤမၤလၢထံကီၢ်ဒီးပှၤကလုာ်အဂီၢ်န့ၣ် ဒ်သိးဒီးလၢသုဟ့ၣ်လီၤအဲၣ်စ့ဝါလၢတၢ်သံအစုပူၤလီၤမးနီၤ. အဃိန့ၣ် အဲၣ်စ့ဝါန့ၣ် အပှၤလၢက့ၤလီၤကိးဒၣ်လၢ KTLA အပူၤန့ၣ် ပှဲၤဂၤလဲၣ်, ဒီးခဲခဲန့ၣ် တၢ်အိၣ်တက့ၢ်ပှဲၤဂၤလဲၣ်, အမ့ၢ်ပျးသုစရီန့ၣ် သုသးကဘၣ်ဒိနီၤ. အဝဲဒၣ်သုသးကဘၣ်ဒိ, ခဲခဲန့ၣ် အဲၣ်စ့ဝါန့ၣ် အပှၤလၢအထီၣ်ဒၣ်ဆီတခွးခံဝီတဝီန့ၣ် နသုဆိကမိၣ်အပှၤန့ၣ်သံစါလဲၣ်. အပှၤသံဒီဒူၣ်. အဲၣ်စ့ဝါန့ၣ် ခဲခဲအပှၤတအိၣ်အါလၢၤဘၣ်. အပှၤတအိၣ်အါလၢၤဘၣ်နာ်က့န့ၣ် အဝဲအပှၤန့ၣ် အဆှၢထီၣ်ဝဲဒၣ်လၢတၢ်မဲာ်ညါလဲလိာ်လီၤ. အကစၢ်န့ၣ်အိၣ်လၢတၢ်လီၢ်ခံလီၤ တမၤတၢ်နီတမံၤလၢၤဘၣ်. အဲၣ်စ့ဝါတမၤတၢ်နီတမံၤလၢၤဘၣ်ခဲခဲ. ပမ့ၢ်ဘၣ်တဲန့ၣ် အဲၣ်စ့ဝါန့ၣ် အမၤသံဒၣ် PDF ဖိဒီဒူၣ်ဒီထၢ မၤသံက့ၤဝဲဒၣ်ပပှၤကညီဖိဒီဒူၣ်ဒီထၢ. ဝံၤန့ၣ် ခဲခဲအံၤန့ၣ် နသုကးအဲၣ်စ့ဝါအိၣ်ဖဲလဲၣ်န့ၣ်မး သုတလိၣ်ကးဘၣ်. အဲၣ်စ့ဝါဆ့ၣ်နီၤအီသံးအီဘံယၤ အီအဝဲဒၣ်အီအဟူတၢ်ယဲၢ်ဃဲဃဲ လၢတၢ်လီၢ်ခံန့ၣ် အပှၤဟီဒုးန့ၣ် ဆှၢလီၤဝဲဒၣ်ဖဲလဲၣ်ဖဲလီၤဒုး ကအိၣ်တစိၤ အပှၤဒုးတအါလၢၤဘၣ်. ဘၣ်မနုၤအဃိသတးလဲၣ်, လၢစံၣ်ဖျိးတဒူၣ်န့ၣ်စံၣ်ဖျိး, လၢစံၣ်ပူၤစံၣ်တပူၤဘၣ်ဒူၣ်န့ၣ် ဘၣ်အိၣ်တူၢ်သံတူၢ်နးသးကဲန့ၣ်လီၤ. တၢ်တမ့ၢ်လၢအဲၣ်စ့ဝါက့ၤလီၤတၢ်န့ၣ် အတတဲလၢကက့ၤလီၤလၢဘိးယၤနၤဖးလၢ်, အတတဲကက့ၤလီၤလၢ KNLA တၢ်ပၢတၢ်ပြးဖးလၢ်, အတဲလံအပျဲၢ်လၢ ယကက့ၤ ပကမၤသကိးတၢ် ထီထီၣ်ဘဲတစ့ဝဲအံၤန့ၣ် ထီထီၣ်အီၤလၢ ပကဒုးသကိးတၢ်ဟီလီၤ. အဃိန့ၣ် အပျဲၢ်န့ၣ်ထီထီၣ် အပျဲၢ်န့ၣ်ထီထီၣ်, မၤဝဲယဲသိးဖုချၢၣ်လီၤ. ဖုချၢၣ်နာ်က့တဲန့ၢ်အပျဲၢ်ကဲန့ၣ်လီၤ. ပကဒုးသကိး ပကဘၣ်မၤသကိးတၢ် ပကဘၣ်လဲၤသကိးတၢ် ပကန့ၣ်မးတၢ်ဃူတၢ်ဖိးမ့ၢ်အိၣ်မး ပဒုးပယီၤသုးမီၤစိရိၤကလီၤ, တဲန့ၢ်ဝဲအဖိအလံၤဒ်န့ၣ်ဘျီန့ၣ် အဖိအလံၤန့ၣ် အီ မ့ၢ်ဘၣ်ဒုးသကိးဒုးထီထီၣ်သ့မုၢ် အနီၢ်ကီၢ်န့ၣ်တမ့ၢ်ဘၣ်. တုၤလၢပှၤထီထီၣ်ဝံၤ ပှၤလဲၤဒုးတၢ် ပှၤလဲၤလၢတၢ်ဒုးပျီပူၤမး, အဲၣ်စ့ဝါလၢဖုချၢၣ်န့ၣ် အဝဲတဲထီၣ်က့ၤတၢ်ဒ်လဲၣ်, အဝဲကထီထီၣ်ဝဲဒၣ် ပကက့ၤပျီလၢ KNLA လီၤ. အဃိန့ၣ် တ တၢ်လၢပကဲသုးခိၣ်တဂၤန့ၣ် ပတၢ်ဖံးတၢ်မၤန့ၣ် ပဘၣ်ဒုးသ့ၣ်ညါပပျဲၢ်ယံၤသု, ပပျဲၢ်တဂၤန့ၣ် အမ့ၢ်အကက့ၤပိာ်ပခံဧါ တက့ၤပိာ်ပခံဘၣ်ဃိဧါ, ပမၤတၢ်မၤန့ၣ် ပဘၣ်မၤပျီပျီရှဲရှဲ ရှင်းရှင်းလင်းလင်းသုနီၤ. အဝဲသ့ၣ်မၤဝဲပျီပျီရှဲရှဲ ရှင်းရှင်းလင်းလင်းဘၣ်. အဃိန့ၣ် အပှၤသ့ၣ်တဖၣ်န့ၣ် သံလၢတၢ်ကလီကလီအပူၤ အပှၤသ့ၣ်တဖၣ်န့ၣ် ခဲခဲန့ၣ် စံၣ်ဖျိးတဒူၣ်န့ၣ် စံၣ်ဖျိး, အိၣ်လၢယိၤကီၢ်တဒူၣ်န့ၣ်အိၣ်, ဘၣ်ဟးစံၣ်ခူသူၣ်တဒူၣ်န့ၣ် စံၣ်ခူသူၣ်. ခဲခဲန့ၣ် သုဆိကမိၣ်စ့ဝါန့ၣ် တိလၢအပျဲၢ်တဒူၣ်န့ၣ်ဒံးဧါ. အတတိလိာ်သးလၢအပျဲၢ်တဒူၣ်န့ၣ်ဘၣ်. အဲၣ်စ့ဝါန့ၣ် ခဲခဲန့ၣ် မ့ၢ်ပှၤဘုၣ်အီၤလၢကသံၣ်ဘုၣ်အီၤ မ့တမ့ၢ်ဘၣ် ပှၤမၤအီၤတမံၤမံၤလံဧါမး, ကဲသိးဒီးလၢပှၤဆၢန့ၢ်ယၤအတၢ်ဂီၤအိၣ်တဘ့ၣ်န့ၣ် အိၣ်မ့ၢ်ပှၤယုၢ်မး. မ့ၢ်ဘျီဒ်ပှၤကညီလၢအဆၢန့ၢ်ယၤတၢ်ဂီၤတဂၤန့ၣ် နာ်က့န့ၣ် အတဲယၤ, အဲၣ်စ့ဝါဒုးလွဲၢ်လံ, အဲၣ်စ့ဝါဒုးလွဲၢ်လံ. တဲဒၣ်တၢ်လၢအဲၣ်စ့ဝါန့ၣ် တဘျီညါအံၤ နတဲအီၤတၢ်သ့ၣ်တဝၢ်လၢအနၢ်ပူၤလၢၤဘၣ် တဲဝဲဒၣ်. ကဲသိးဒီးလၢတၢ်ဟ့ၣ်ကူၣ်ဟ့ၣ်ဖးလၢပဟ့ၣ်ကူၣ်ဟ့ၣ်ဖးအီၤ ပအိၣ် ပဟ့ၣ်ကူၣ်ဟ့ၣ်ဖးအီၤန့ၣ် အဲၣ်စ့ဝါ အတမ့ၢ် အတၢ်စံးတၢ်ကတိၤန့ၣ် တမ့ၢ်ဒ်သိးဒီးလၢညါခါဘၣ်မး အခီပညီန့ၣ် အပြောလဲသးမး အအဲၣ်ဒိးတဲဝဲဒ်န့ၣ် ပမ့ၢ်တဲလၢလွဲၢ်လံဒုးပတဲသ့မး. မ့ၢ်ဘၣ်လၢပှၤကသံၣ်လၢ ပကတဲလဲၣ်လၢ ရဲၣ်လၢ ပှၤကညီတနီၤနီၤဘၣ်လၢရဲၣ်ဘျီဒုး ပှၤတဲတကၠိၣ်ဂ့ၤတကၠိၣ်ဂ့ၤတန့ၢ်ဘၣ်, တၢ်တခါန့ၣ်ဘျီတၢ်တခါန့ၣ်, ပှၤတဂၤန့ၣ်ဘျီပှၤတဂၤန့ၣ်လီၤ နထံၣ်ဧါ, အတၢ်န့ၣ်လဲၤသးကဲန့ၣ် ဘၣ်ဘျီန့ၣ် အဝဲဃဲၤသံ, ဘၣ်ဃီဝဲပှၤယုၢ်, ဘၣ်ဘျီဝဲ ကဲသိးဒီးအတၢ်ဆိကမိၣ်တမၤလၢၤဘၣ်န့ၣ် အလဲၤက့ၤသးကဲန့ၣ်, အဃိန့ၣ် အပှၤသံဒီဒူၣ်ဒီထၢနာ်က့အသးတဘၣ်ဒိဘၣ်. ကဲသိးဒီးလၢအဝဲ အဆ့ကၤ, အဲၣ်စ့ဝါဆ့ကၤအမဲာ်ညါန့ၣ် ကွဲးဒၣ်ယဲလဲၣ်, ကိုယ့်ရဲဘော်တစ်ယောက် ကျဆုံးသွားရင် ကိုယ့်မျက်ရည် ကျရတယ် ဘာညာတွေ မဟုတ်ဘူးနော်. နဆ့ကၤတခါန့ၣ် နတၢ်တဲလၢ နပှၤသုးဖိမ့ၢ်သံတဂၤန့ၣ် နမဲာ်သၣ်ထံ နမဲာ်ချံအထံကလီၤမတၤဒ်န့ၣ်မး, အဲၣ်စ့ဝါနတဲတၢ် နဆ့ကၤတဘ့ၣ်ဘၣ် ကညီလၢကသိးဒံးဝဲ အဲၣ်စ့ဝါဆ့ကၤတခါန့ၣ်ဒ်န့ၣ်မး, တၢၢ်ကွံာ်, အဲၣ်စ့ဝါတမ့ၢ်ပှၤဒ်န့ၣ်လၢၤဘၣ်. အဲၣ်စ့ဝါတမ့ၢ်ပှၤဒ်န့ၣ်လၢၤဘၣ်. ခဲခဲန့ၣ် အဲၣ်စ့ဝါန့ၣ် ကဲထီၣ်က့ၤပှၤကညီတဂၤလၢ နသိတသ့ဘၣ်. ယအဲၣ်ဒိးဟ့ၣ်သုတၢ်အဒိတခါ, တၢ်လၢခိၣ်တၢ်လၢနၢ်န့ၣ် ကဲသိးအဲၣ်စ့ဝါအံၤန့ၣ် ပကဘၣ် blame အီၤ, ပှၤကညီသိးအဲၣ်စ့ဝါအံၤန့ၣ် ပကဘၣ် ပာ်ဒ့ၣ်ကပာ်ကမၣ်အီၤန့ၣ် တအိၣ်ဘၣ်. ပှၤကညီလၢပကဘၣ်ပာ်ဒ့ၣ်ပာ်ကမၣ်န့ၣ် ပှၤကညီကဲသိးဒီးပှၤအံၤ, ပှၤကညီကဲသိးဒီးပှၤ, ပှၤကညီကဲသိးသုးခိၣ်ကျၢၢ်နဒါ, ပှၤကညီကဲသိးဒီးလၢ အဝဲဒၣ်ဆီၣ်ထွဲမၤစၢၤတၢ်ဖိသ့ၣ်တဖၣ်န့ၣ် အဝဲကဲပတၢ်ကမၣ်. ဘၣ်မနုၤအဃိသတးလဲၣ်, ပဆီၣ်ထွဲကမၣ်ဘၣ်ပှၤကညီ, ပှၤကညီတဂၤလၢ အဝဲပကတဲလဲၣ်, အဝဲ အသိးအစီတအိၣ်ဘၣ်တဂၤန့ၣ် ပလဲၤပာ်ဒိၣ်ပာ်ထီဘၣ်, ပလဲၤဆီၣ်ကဖီထီၣ်ဘၣ်, ပဆီၣ်ထွဲကမၣ်ဘၣ်, ပကတဲလဲၣ် ပဟ့ၣ်အီၤလီၤလးလၢ အတကြၢးလီၤဘၣ်, ပဟ့ၣ်အီၤထီန့ၢ်ဒံး အဝဲကြၢးအဃိသတးန့ၣ် အဝဲတုၤလၢဝဲဒိးန့ၢ်ဘၣ်ဝဲဒၣ်ဘျီဒုန့ၣ် ပကတဲလၢ ပာ်သူၣ်ပာ်သးတဘၣ်ဘၣ်. အဃိန့ၣ် အဝဲသ့ၣ်န့ၣ်လဲၤကဒါလၢ တၢ် ပကတဲလဲၣ် အဝဲသ့ၣ်န့ၣ်လဲၤကဒါလၢ အဝဲတၢ်ဟးဂီၤမး. အဃိန့ၣ် ပပာ်ဒ့ၣ်ပာ်ကမၣ်အဲၣ်စ့ဝါတသ့ဘၣ်. ပပာ်ဒ့ၣ်ပာ်ကမၣ်အဲၣ်စ့ဝါတသ့ဘၣ်. ဘၣ်မနုၤအဃိသတးလဲၣ်, လိၣ်လၢပှၤ ပပာ်ထီၣ်တၢ်, ပဆီၣ်ထွဲတၢ်, ပတကွၢ်ဘၣ်အဃိန့ၣ် ဒီးပပာ်ဒ့ၣ်ပာ်ကမၣ်စ့ၢ်ကီးသုးခိၣ်ကျၢၢ်နဒါသ့ၣ်သ့, ခီဖျိလၢ ပှၤတဂၤန့ၣ် ကြၢးလၢ အကြၢးန့ၣ် ပမၤန့ၢ်အီၤဒိၣ်တမၣ်ဒီးအကြၢးမးအဃိန့ၣ် ခီဖျိလၢပတကွၢ်ဘၣ်. ပှၤဝဲအံၤမ့ၢ် ထ့သုးကန့ၢ်ထဲလဲၣ်, မၤအဝဲဒၣ် အဝဲဒၣ်အသိးအစီအိၣ်ထဲလဲၣ်ဟီဒုန့ၣ် ပတသးပသးပ့ၤနီၣ်ဒွး, ပဒွးလၢ မၤလံဘျီဒု လဲၤတွံၢ်လံဘျီဒု ပဆဲးထုလဲလိာ်လီၤနထံၣ်ဧါ. အဃိန့ၣ် ကမၣ်လၢပှၤမး. အဃိန့ၣ် ခဲခဲအံၤန့ၣ် အဝဲ အလွဲၢ်လံ, အဲၣ်စ့ဝါန့ၣ် ခဲခဲန့ၣ်လွဲၢ်လံ. လၢဘိးသ့ဒါခံဂၤန့ၣ် ခီဒုန့ၣ် ကွၢ်ပၠးစ့ဝါ စံၣ်လီၤဘိးသ့ဒါကဲကဲ ကဲထီၣ်ဘိးမဒုတဘိလဲၣ်. မ့မ့ၢ်လၢသီခါတဒုန့ၣ်လၢ အဝဲဒၣ်ကၠီၣ်နီၣ်အဲခံဂၤန့ၣ် ပကဘၣ်အိၣ်ခိးကွၢ်ဒံး. မ့မ့ၢ်လၢသုဟဲကးယၤအဲၣ်စ့ဝါအဂ့ၢ်လၢအလီၤမၢ်လၢ social media ပူၤဟီဒ်န့ၣ် ယတဲကျၢၤသုဝံၤလံခဲခဲ အတဲလၢလၢဆီတခွါန့ၣ် အမ့ၢ်က့ၤထီၣ်ကဒါဝဲ 24 နၣ်ရံၣ်အတီၢ်ပူၤန့ၣ်ဒီး ဘၣ်မနုၤလၢအဝဲတက့ၤထီၣ်ဝဲဒၣ်ဘၣ်လီၤ. ဘၣ်လီၤအဝဲဘၣ်ဆ့ၣ်နီၤလၢတၢ်လီၢ်ခံလီၤဒုး အဝဲတဖံးတမၤနီတမံၤမံၤလၢၤ, အိၣ်မုာ်မုာ်အိၣ်ခုၣ်ခုၣ်ဘၣ်ဒံးခဲခဲ ဆီတခွါဒီး ပှၤကညီ 27 ဂၤလၢတုၤန့ၣ်န့ၣ် တမ့ၢ်လၢအဲၣ်စ့ဝါလဲၤမၤန့ၢ်ဘၣ်. အဲၣ်စ့ဝါဟးဟံးန့ၢ် ပှၤဃၣ်ဃၢၤဟး ပှၤအဂၤတဂၤ လဲၤဟံးန့ၢ်ဒၣ်ဘျီ အဝဲဒၣ်လဲၤဖျီၣ်ဖီၣ်န့ၢ်ပယီၤသုးဒူၣ်န့ၣ် ဟဲမၢဟဲက့ၤကွဲလၢအဲၣ်စ့ဝါအိၣ်ဘျီ အဲၣ်စ့ဝါဒိလီၤတၢ်ဂီၤ လၢအဲၣ်စ့ဝါချုးန့ၢ်ဝဲဒၣ်ပယီၤသုးဒူၣ်ဘျီ ဒိလီၤလၢ social media အပူၤ ကွၢ်ကုၢ်ဒံးဧါ. တၢ်န့ၣ်တမ့ၢ်တၢ်ဒုးဘၣ်. ပမ့ၢ်ဘၣ်တဲသုးက့ဃုန့ၣ်မး ပတဲလၢစံးဘှါယဲတၢ်ဒုးပတဲသ့ သုးက့ဃုန့ၣ် ပမ့ၢ်တဲလၢသုးက့ဃုတၢ်ဒုးန့ၣ် ပတဲလၢစံးဘှါယဲတၢ်ဒုးပတဲသ့, ဒုးတဒူၣ်န့ၣ်ဒုးလီၤတံၢ်လီၤဆဲးဒုးပတဲသ့, လၢတဒုးလီၤတံၢ်လီၤဆဲးဘၣ်တဒူၣ်န့ၣ်ဒုးကွၢ်လဲၤလိာ်လၢ social media အခိၣ်ကသိးအဲၣ်စ့ဝါတဂၤဝဲန့ၣ်, တဲလၢက့ၤလၢဘိယၤန့ၣ် အခီၣ်အဖီလာ်, တတုၤလၢတဘိယၤန့ၣ်အဖီလာ်က့ၤဘၣ်. အဃိန့ၣ် အဲၣ်စ့ဝါဒုး အတၢ်ဘူၣ်ဒုးတဂ့ၤဘၣ်. ဘၣ်မနုၤအဃိသတးလဲၣ်. ပှၤအဝဲထိၣ်လၢအဆူၣ်တအိၣ်ဘၣ်, ပှၤဒိးထီၣ်ထီၣ်အဆူၣ်ဒံးဧါ, အဆူၣ်ပှဲၤဘျီဒုး, အဝဲဒၣ်အကယူၤန့ၣ် အထူတကျၢ်ဘၣ်သ့ၣ်ဒ့ဒံးဧါ, အဝဲထူတကျၢ်ဘၣ်သ့ၣ်ဒ့လီၤဒုး တၢ်ကီတၢ်ခဲ ကဘၣ်အီၤဒံး ကဘၣ်အီၤဒံး, တမ့ၢ်လၢပဆၢမုၢ်လၢ်ဘၣ်. ခဲခဲန့ၣ် ပထံၣ်ဆိပကွၢ်ကၠိပသ့ၣ်ညါလံ. နဆိကမိၣ်န့ၣ် အဲၣ်စ့ဝါအပှၤလၢက့ၤလီၤလီၤအီၤန့ၣ် ဘၣ်သးက့ၤလီၤလီၤအပှဲၤဂၤလဲၣ်. ပှၤတဘၣ်သးက့ၤလီၤလီၤအီၤဘၣ်. အလံၣ်န့ၢ်လီန့ၢ်ပှၤညီ, ကွဲန့ၢ်လွဲန့ၢ်ပှၤညီ. နကွၢ်စးလၢဖုချၢၣ်က့ၤန့ၣ် ပှၤဘၣ်ဟးဟၢကဲသိးဒီးလၢအမံၤအသၣ်ကဂ့ၤ, ကဲသိးဒီးလၢပှၤတထံၣ်ဆံးအီၤဘၣ်. အပျဲၢ်လၢဖုချၢၣ်က့ၤကိးဒူၣ်န့ၣ် ဟးက့ၤစံၣ်ကဒါလၢပျီလီၤ. ဟးက့ၤစံၣ်ကဒါလၢပျီလီၤ. လၢအဝဲလဲၤစဲထိမံၤလၢ KNU အိၣ်လၢ အဝဲဒၣ်အဝဲပှၤတူၢ်လိာ်လၢ KNU ပူၤလံတခါန့ၣ် ပှၤတဲဖျါလၢအပျဲၢ်က့ၤပိာ်အခံပှၤလၢ 20 ဘျဲၣ်, အတၢ် 20 ဘျဲၣ်န့ၣ် တမ့ၢ်ဖုချၢၣ်အပျဲၢ်နီတဂၤဘၣ်. ကဲသိးဒီးအမံၤတဆံးဘၣ်န့ၣ် ပှၤဟးကွဲန့ၢ်အီၤ, အဝဲဒၣ်အဲၣ်စ့ဝါ, ပှၤဟးကွဲန့ၢ်အဲၣ်စ့ဝါအပှၤလၢလဲၣ်န့ၣ် အဝဲဒၣ် သုးရ့ၣ်သုးဒ့လၢန့ၣ် ဘျီပှၤက့ၤပာ်ဖှိၣ်ထီၣ်န့ၢ်အီၤကဲန့ၣ်လီၤ. ခိၣ်နၢ်အိၣ်တဂၤမၤဝဲန့ၢ်အီၤကဲန့ၣ် ယတစၢၤထီၣ်အမံၤဘၣ်. သုဆိကမိၣ်နီၤ, ပှၤအါဒံအါဂၤဒ်တဲလၢလၢ သုးခိၣ်ကျၢၢ်နဒါမ့ၢ် အတဂ့ၤဘၣ်အဃိန့ၣ် အပျဲၢ်စံၣ်လၢတၢ်ဒုးစုတီၤဖးလၢ်, ပှၤစံၣ်တၢ်တဒူၣ်န့ၣ် ပှၤမဲာ်ကျိၣ်မဲာ်စ့ သုးမုၢ်သံၣ်ဘိလၢလၢအဝဲအဲၣ်အထံကီၢ်ဒီးအပှၤကလုာ်သ့ၣ်တဖၣ်န့ၣ်, သုးမုၢ်သံၣ်ဘိလၢအဲၣ်အပှၤကလုာ်သ့ၣ်တဖၣ်န့ၣ် တမ့ၢ်ကက့ၤဘၣ်. အတက့ၤပိာ်အခံဘၣ်. အတက့ၤပိာ်အခံနီတစဲးဘၣ်. ခဲခဲအံၤ အပှၤသ့ၣ်တဖၣ်န့ၣ် အိၣ်လၢတၢ်မဲာ်ညါန့ၣ် တနီၤနီၤန့ၣ် ယဆိကမိၣ်န့ၣ် ကျဲတဖျိ မတၤဒုတဖျိဘၣ်အဃိသတးန့ၣ် မၤတဘၣ်ဘၣ်ဒီးစံၣ်တဘၣ်ဘၣ်. လၢအစံၣ်ချုးအစံၣ်ပူၤတဒူၣ်န့ၣ် စံၣ်ထီၣ်လၢယိၤကီၢ်လၢာ်လံ. သုဆိကမိၣ်ကွၢ်ဝဲ, မတၤတဂၤမၤဟးဂီၤတၢ်ပၢၢ်ဆၢလဲၣ်. မတၤတဂၤမၤဟးဂီၤ အဝဲဒၣ် တၢ်ဒုးတဘျီညါအံၤန့ၣ် မတၤတဂၤလၢလၢမၤလီၤပှီၢ်က့ၤဝဲလဲၣ်. အဲၣ်စ့ဝါန့ၣ်လီၤ. When is ဖးသီခါ, ဖးသီခါန့ၣ် အထီၣ်ဘိးသ့ဒါခဲခဲအံၤ, ဖးသီခါန့ၣ် အထီၣ်ဘိးသ့ဒါ, ထီၣ်ဘိးသ့ဒါမ့ၢ်လီၤကလဲၤထိသိးကျိၤယၤသု, လဲၤထိထီၣ်ဝဲဘၣ်လဲၣ်. ဝံၤလီၤန့ၣ် ပှၤခးထီၣ်ဝဲခိၣ်သၣ်ဃံလၢ sniper ဖဲန့ၣ် အဃိန့ၣ် ပှၤမ့ၢ်တဲသုတဲအဲၣ်စ့ဝါန့ၣ် တတဲအဲၣ်စ့ဝါအါတလၢဘၣ်. ပတဲဒၣ်အံၤန့ၣ်လၢအဘျဲၣ်အစဲၢ်လီၤ. ပမၤတနုာ်လီၤလၢအကွ့ပူၤနီတစဲးဒံးဘၣ်. အဃိန့ၣ် ခဲခဲအံၤအပျဲၢ်အိၣ်လၢလၢ ယိၤကီၢ်အိၣ်တဒူၣ်ဒံး, ဘၣ်ဟးအိၣ်ခူသူၣ်လီၤ. When is အဲၣ်စ့ဝါ, အဲၣ်စ့ဝါဒုး အဝဲတအိၣ်လၢတၢ်မဲာ်ညါဘၣ် အိၣ်တၢ်လီၢ်ခံလီၤ. အိၣ်လၢဘိးအ့ဝါအိၣ်န့ၣ်နီၤ. ခဲခဲအံၤကီၢ်ကရံးနာ်က့ ပှၤစၢၤလီၤကဘီယူၤညါန့ၣ် ပှၤခးညါကိးနံၤ ခဲခဲအံၤ တနံၤလၢတနၤလံ. ပှၤခးလီၤကဘီယူၤ, ကမျၢၢ်ထံဖိကီၢ်ဖိအဝဲဒၣ်စံၣ်လၢာ်လံ. အန့ၣ်ခီဖျိလၢကမျၢၢ်ထံဖိကီၢ်ဖိစံၣ်လံန့ၣ် ပဒုးလံဘျီ ပခးလံဘျီ ခးတုၤလၢပန့ၢ်ဘၣ်လဲၣ်. တမ့ၢ်လၢခးစံၣ်ခးစံၣ်ဘၣ်မး. သုးက့ဃုဟီၣ်ကဝီၤအပူၤန့ၣ် ပမ့ၢ်ဘၣ်တဲ သုးအိၣ်တစးဖုဒီး သုးအိၣ်အါကတၢၢ်လီၤဒီး အဖုအါကတၢၢ်ယ့ၣ်လီၤ. ဒီးအစိာ်ကတၢၢ်ယ့ၣ်လီၤ. တၢ်မ့ၢ်သးလၢပကထံၣ်ဘၣ်လၢအဲၣ်စ့ဝါကလဲၤတၢ်မဲာ်ညါကဲသိးဒီးလၢ အမံၤလၢအဲၣ်စ့သူ တၢ်နၤလၢပကထံၣ်ဘၣ်လၢအမံၤ အဝဲကလဲၤလၢတၢ်မဲာ်ညါကဲသိးဒီးလၢအိၣ်လၢ KTLA အကျါ ကဒိ video file ဒုးမတၤဒုး အဲၣ်စ့ဝါတမၤလၢၤဘၣ်မး. ဘၣ်မနုၤအဃိသတးလဲၣ် အဝဲတလိၣ်ဘၣ်ကီၢ်ချၢကျိၣ်စ့လၢၤဘၣ်, အဝဲတလိၣ်ကွၢ်လၢၤဘၣ်မး, တလိၣ်ဒိ video လၢၤဘၣ်. အဃိန့ၣ် ပှၤကညီလၢဘၣ်သးသ့ၣ်ညါဘၣ်သးအဲၣ်စ့ဝါအဂ့ၢ်အကျိၤန့ၣ် ဒီးပှၤကညီလၢတဲအၢတဲသီဒၣ်လၢ KTLA တၢ်ကရၢကရိန့ၣ် ဒ်အံၤဒ်နုၤ အဃိန့ၣ် အပှၤစံၣ်, ပှၤကညီလၢအစံၣ်သ့ၣ်တဖၣ်န့ၣ် အမဲာ်ကျိၣ်မဲာ်စ့ ပှၤတဒူၣ်န့ၣ် အဝဲမဲာ်ကျိၣ်မဲာ်စ့အဃိန့ၣ် န့ၣ် ပှၤကညီလၢဘၣ်သးသ့ၣ်ညါဘၣ်သးသုးခိၣ်အဲၣ်စ့ဝါအဂ့ၢ်လၢအလီၤမၢ်လၢ social media အဖီခိၣ်န့ၣ်, အဃိန့ၣ် သ့ၣ်ညါလီၤသုသး, ပှၤကညီလၢအမၤတၢ်လၢကဒုကယီၢ်တဒူၣ်န့ၣ် သုဘၣ်ပျံၤဒိၣ်ကတၢၢ်လီၤ. ဘၣ်မနုၤအဃိသတးလဲၣ်, မၤတၢ်အၢနတသ့ၣ်ညါ မၤတၢ်ဂ့ၤနတသ့ၣ်ညါ ကဲသိးဖုဘီန့ၣ်, ဖုဘီဝဲဒၣ် မ့ၢ်ဟဲဖျါထီၣ်ဖုးတဘျီတခီၣ် တၢ်ဆၢကတီၢ်တအိၣ်လၢဘၣ်အ့ၣ်လိာ်သးလၢၤဘၣ်, တၢ်ဆၢကတီၢ်အိၣ်လၢဘၣ်က့ၤအိၣ်တပူၤဃီ, ပကဒုးဖျီသုးမီၤစိရိၤတပူၤဃီ, ပကီၢ်သူလ့ၤပကစၢ်ကဘၣ်, ပကီၢ်သူလ့ၤပကစၢ်ကဘၣ်ဟု သူၣ်ထီၣ်, ဖုဘီတဲထီဘိ, ဖုဘီတုၤလၢနမၢဝဲတၢ်ဂ့ၢ်တၢ်ကျိၤကဲထီၣ်သးတမံၤလၢ်လၢ် ဖုဘီအိၣ်လူၢ်တၢ်ကဆိးန့ၣ် မၤတဟူးဘၣ်တဂ့ၤဘၣ်. မၤတဟူးမၤတဂ့ၤဘၣ် ဖုဘီန့ၣ်. အဝဲဒၣ် အဲၣ်စ့ဝါဒုးကက့ၤဧါ ဒီးကက့ၤလၢဖၣ်မး အမါဖိသၣ်အိၣ်လၢန့ၣ်ဒီး, အမါဖိသၣ်အိၣ်လၢဖၣ်ဒုးကက့ၤလၢဖၣ်သၢ, မ့ၢ်လၢအမါသးပှၢ်ဒုးအိၣ်လၢယိၤကီၢ်မး, လဲၤကၠိၣ်လဲၤက့ၤကၠိၣ်လဲၤကၠိၣ်သ့ၣ်န့ၣ်လဲၣ်, ဟံၣ်အိၣ်အါဒီး အဃိန့ၣ် ကဲသိးဒီး နမၤယဲသိးဒီးဖုဘီဒီး ပှၤဟ့ၣ်ကူၣ်ဟ့ၣ်ဖးထံလၢၤဘၣ် ဘျီညါဖုဘီ, ပှၤဟ့ၣ်ကူၣ်ဟ့ၣ်ဖးတဂၤထံဘၣ် ပှၤမၤမတၤဒုထံဘၣ် ဖုဘီမၤလၢတၢ်ကဒုကယီၤအပူၤလီၤ. ဖုဘီဆ့ၣ်နီၤအီၣ်ဘၣ်မီၤဆံၣ်သူးက့ဃဲဃဲ မီၤဆံၣ်သူးတူၢ်အီၣ်ဖုဘီက့အဃိန့ၣ်လီၤ ဖုဘီအိၣ်ဃဲလီၤ ဖုဘီသီၣ်သဲဘၣ် ပှၤမ့ၢ်တဲန့ၣ် အကနၣ်ဝဲတမုာ်ဘၣ် ပှၤတဲလၢပှၤတဲအၢဖုဘီ, ပှၤကညီကဟုကယီၢ်ယဲသိးဖုဘီန့ၣ် အသးအၢသံလီၤ. ပှၤဘၣ်မနုၤအဃိသတးလၢ ပှၤတဲလၢသုးခိၣ်ကျၢၢ်နဒါန့ၣ် တအိၣ်လၢတၢ်အိၣ်ဖှိၣ်ပူၤတုၤလၢကတၢၢ်ဘၣ်ဒ်အံၤဒ်နုၤ ပှၤကညီလၢတကနၣ်တၢ်ဘၣ် လၢနသုးခိၣ်ဘီကၠီၣ်ဟဲတဂၤန့ၣ် လဲၤကးဝဲအီၤန့ၣ် အလဲၤလၢ အဘၣ်လဲၤတၢ်အိၣ်ဖှိၣ်အတလဲၤဘၣ်ပှဲၤဘျီလဲၣ်. ပှၤမ့ၢ်ဘၣ်ထုးထီၣ်လၢတၢ်ကရၢကရိပူၤဒ် ပှၤဘၣ်ထုးထီၣ်အဘျီနၤဘၣ်လၢၤဘၣ်. တၢ်ကဲန့ၣ်ဟီသုတထံၣ်ဘၣ်မ့ၢ်ဧါ. နသုဆိကမိၣ်န့ၣ် ဘီကၠီၣ်ဟဲန့ၣ် အလူၤပိာ်ထွဲတၢ်သိၣ်တၢ်သီဂ့ၤမးနီၤ သုဆိကမိၣ်. နသုဆိကမိၣ်ဘီကၠီၣ်ဟဲန့ၣ် အဝဲမၤတၢ်ဒ်အံၤဒ်နုၤသ့မးနီၤ. တၢ်န့ၣ်တၢ်လၢသုးခိၣ်ဘီကၠီၣ်ဟဲန့ၣ်မ့ၢ်နီၤ သုးခိၣ်ကျၢၢ်ဘီကၠီၣ်ဟဲန့ၣ် ကတဲနၤ အဘၣ်သးဒုးအိၣ်ထီၣ်ဘၣ်သး KTLA လၢသုးခိၣ်ကျၢၢ်နဒါမဲာ်ညါဒံး, တၢၣ်ပီၣ်တၢၣ်ပီၣ်သိးသးဒီးသုးခိၣ်ကျၢၢ်နဒါကနၤ တုၤလၢသုးခိၣ်ကျၢၢ်နဒါမၤထီၣ်လၢအမဲာ်ညါအဃိသတးန့ၣ် အသးက့ၣ်က့ၤဝဲ. ဘၣ်မနုၤအဃိသတးလဲၣ်, သုးခိၣ်ကျၢၢ်နဒါမၤဆိဘီဒုး အဝဲဒၣ်အဖျါလၢသုးခိၣ်ကျၢၢ်နဒါန့ၣ် အဝဲလဲၤလၢအမဲာ်ညါအဃိန့ၣ် အတကးဝဲဘၣ်. တၢ်လၢသုးခိၣ်ကျၢၢ်ဘီကၠီၣ်ဟဲန့ၣ် အတၢ် jealousy အိၣ်လၢသုးခိၣ်ကျၢၢ်နဒါဖီခိၣ်, မ့ၢ်တအိၣ်ဘၣ်န့ၣ်မး အမၤသကိးတၢ်သ့ အိၣ်အဃိန့ၣ်မၤသကိးတၢ်သ့ဘၣ်. သုမ့ၢ်တဲလၢသုးခိၣ်ကျၢၢ်နဒါန့ၣ် အဝဲပျုၢ်စိပျုၢ်ကမီၤပျုၢ်မတၤဒ်န့ၣ်မး ပှၤပျုၢ်စိပျုၢ်ကမီၤန့ၣ် လၢသုးခိၣ်ကျၢၢ်ဘီကၠီၣ်ဟဲန့ၣ် တၢ်လၢဖုဘီန့ၣ်မး သုတဘၣ်လိၣ်ပာ်ဒိၣ်အီၤဘၣ်. ဖုဘီန့ၣ် တၢ်လၢအစဲးဝဲန့ၣ်မး အမါနီၢ်မ့ၣ်အူတဂၤလီၤ. နကွၢ်ကဲခဲဖုဘီန့ၣ် ဆှၢလီၤအသုးလၢသုးက့တၢ သုးက့ခံ သုးက့သၢ သုးက့ယဲၢ်န့ၣ် အသုးတအိၣ်အါလၢၤဘၣ်. ခဲခဲန့ၣ် အဝဲကဆှၢလီၤပၠးဝဲဒၣ်အသုးရ့ၣ်ဒီတရ့ၣ်လၢသုးက့လွံၢ်ဟီၣ်ကဝီၤန့ၣ် အသုးရ့ၣ်တရ့ၣ်လၢအကလဲၤလီၤလၢသုးက့လွံၢ်ဟီၣ်ကဝီၤန့ၣ် နသုဆိကမိၣ်ကလဲၤဒုးပယီၤန့ၣ် တၢ်န့ၣ်အတၢ်ကလဲၤအိၣ်ခိးန့ၢ်အမါ ဂိၤမနံၤတၢ်ဘံၣ်တၢ်ဘၢ လၢ နိုင်ငံရေး စိာ်ပ့ၤပိာ်ယဲန့ၣ် နလိၣ်ဘၣ်ဒံးနမါဂိၤမနံၤတၢ်ဘံၣ်တၢ်ဘၢဒံးဧါ. သုက့ၤဆိကမိၣ်မး ပှၤဒုးစဲးသွဲးတဲလၢသုးခိၣ်ကျၢၢ်နဒါလဲလိာ် ဖုဘီတဒိးထံၣ်သးနီတဘျီဘျီဘၣ်. မ့မ့ၢ်လၢဟ ပှၤတၢ်ကစီၣ်ဖိတနီၤတဲလၢသုးခိၣ်ကျၢၢ်န့ၣ် တဘၣ်သးမၤသကိးတၢ်လၢပှၤကညီနီတဂၤဘၣ်, တဘၣ်သးထံၣ်လိာ်သးလၢပှၤကညီနီတဂၤဘၣ်. အထီၣ်ထါအိၣ်လၢပအိၣ်အံၤ လၢတဲလၢကထံၣ်လိာ်သး ဝံၤလီၤခဲစၢၢ်က့ၤ, တဲလၢကမၤသကိးတၢ်ခဲစၢၢ်က့ၤ, လၢခံန့ၣ်တုၤလၢပှၤလဲၤထံၣ်အီၤအိၣ်တဘျီန့ၣ် မ့ၢ်ဒိးထံၣ်လၢသုးရ့ၣ်ခိၣ်တဂၤ ဆိကမိၣ်ဒၣ်တၢ်န့ၣ် ဖိသၣ်လဲၤထံၣ်အီၤဧါ. ဘၣ်န့ၣ် ထီဘိန့ၣ် အတဲလၢသုးခိၣ်ကျၢၢ်နဒါတၢ်ဂံၢ်စၢ်ဘါစၢ်လဲၤလဲၣ်လီၤ. ဘျီတနီၤနီၤတဲဘၣ်ဒၣ်သုးခိၣ်ကျၢၢ်နဒါန့ၣ် မ့ၢ်အိၣ်တုၤလၢတၢ်အိၣ်ဖှိၣ်ကတၢၢ် အတၢ်ဂ့ၢ်တၢ်ကျိၤခါန့ၣ် ဖုဘီမၤစၢၤအီၤသ့လီၤ. ဘၣ်သ့ၣ်သ့ၣ်န့ၣ် ပှၤကဒိးထီၣ်အီၤလၢမတၤဒု မ့မ့ၢ်န့ၣ် တၢ်ခါန့ၣ်တၢ်တဲအီၤလီၤ. ဖုဘီ သုးခိၣ်ကျၢၢ်နဒါအိၣ်ဝဲတုၤလၢတၢ်အိၣ်ဖှိၣ်ကတၢၢ် ခိၣ်နၢ်တဒူၣ်န့ၣ် တၢ်ဖံးတၢ်မၤန့ၣ် ပှၤမ့ၢ်တသ့ၣ်ညါဘၣ်ဒီး ယဆိကမိၣ်တမျိုးမး. နမ့ၢ်ဝဲသုးခိၣ်ကျၢၢ်နဒါအိၣ်ဝဲတၢ်အိၣ်ဖှိၣ်တုၤလၢကတၢၢ်န့ၣ် နဆိကမိၣ်နဲ KTLA တၢ်ကရၢကရိကအိၣ်ထီၣ်, ခဲခဲအံၤန့ၣ် ပှၤကွံာ်လီၤလၢသုးမွဲကျိပူၤလၢထုးလံ. လၢမ့ၢ်အိၣ်တုၤလၢတၢ်အိၣ်ဖှိၣ်ကတၢၢ်န့ၣ် ပှၤကျဲၤန့ၢ်အီၤသ့လီၤ, ပှၤမၤန့ၢ်အီၤသ့လီၤ, တနီၤနီၤန့ၣ် ဟးတဲဘံၣ်တၢ်ဘၢတၢ်. တၢ်လၢတၢ်အိၣ်သးန့ၣ် ပှၤကစၢ်သ့ၣ်ညါလီၤ. တၢ်အိၣ်သးပှၤကစၢ်သ့ၣ်ညါအဃိန့ၣ် တၢ်ကစီၣ်ဒီးဟဲလၢပှၤအိၣ်အဃိန့ၣ် ပှၤပလဲၤပှၤသးလီၤ. အဃိန့ၣ် သုမ့ၢ်ဟူန့ၣ် သုတဲဒီးယုၢ်လၢသုးခိၣ်ကျၢၢ်နဒါ အတအိၣ်လၢတၢ်အိၣ်ဖှိၣ်ကတၢၢ်ဘၣ် မ့ၢ်မတၤဒ်လဲၣ်. တၢ်ဘီကၠီၣ်ဟဲအသးသုတထံၣ် တၢ်လၢသုးခိၣ်ဘီကၠီၣ်ဟဲန့ၣ် အိၣ်ကဒုဒုကယီယီလီၤ, အသးက့ၣ်သံလီၤ. ပှၤသးမ့ၢ်တက့ၣ်ဘၣ်န့ၣ် အမၤတၢ်ဖျိဖျိဖျါလၢတုၤလံ. ကဲသိးယနၢ်ဟူလၢတၢ်ကစီၣ်ပူၤတခါတနံၤညါ ယကနၣ်ဘၣ်လၢ KPTV န့ၣ် တဲဝဲဒၣ်ဒ်လဲၣ်န့ၣ် အဝဲဒၣ် တဲဝဲ KPTV န့ၣ် တဲဒ်လဲၣ်န့ၣ် ကမျၢၢ်မး ကမျၢၢ်ပာ်ဖျါထီၣ်တၢ်မး. တၢ်လၢကရၢမိၢ်ပှၢ်န့ၣ် မ့ၢ်မၤတၢ်န့ၣ် တတဲတၢ်ဘၣ်, မ့ၢ်မၤတၢ်န့ၣ် တတဲထံဖိကီၢ်ဖိဘၣ်, တမၤတၢ်ဖျိဖျိဖျါဖျါဘၣ်အဃိန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် လီၤပြံလီၤပြါ, မ့ၢ်ယတူၢ်လိာ်သ့, ယဲစ့ၢ်ကီးယထံၣ်ဒ်န့ၣ်လီၤ. ကရၢမိၢ်ပှၢ်န့ၣ် မၤတၢ် တဲဒၣ်သု ပမ့ၢ်မၤတၢ် ပမ့ၢ်တဲတၢ်န့ၣ် ဒုၣ်ဒါသ့ၣ်ညါ, တၢ်လၢဒုၣ်ဒါ တဘၣ်ဆဲးလၢဒုၣ်ဒါတၢ်ဖံး, တဘၣ်တၢ်မၤလၢတဘၣ်ဆဲးလၢဒုၣ်ဒါဘၣ်န့ၣ် ပတဲထံဖိကီၢ်ဖိသ့အိၣ်ဒီဒူၣ်ဝဲ နကဆၢထၢၣ်လၢတၢ်ကရၢကရိတဖု နကမၤလၢ အဝဲဒၣ်သုးမုၢ်သုးတခါ နမ့ၢ်တတဲလိာ်သးလၢထံဖိကီၢ်ဖိကမျၢၢ်, ထံဖိကီၢ်ဖိကမျၢၢ်မ့ၢ်တအိၣ်ဘၣ် မ့ၢ်တသ့ၣ်ညါဘၣ်, အကလဲၤထီၣ်ခးနၤ, အဝဲကအိၣ်လၢနလီၢ်ခံဒ်လီၤ. အမ့ၢ် တၢ်ကရၢကရိလီၤမၢ်အါဒံအါဖုန့ၣ် ခီဖျိလၢကရၢမိၢ်ပှၢ်တၢ်ဂံၢ်စၢ်ဘါစၢ်လီၤ. လၢခံမးတဲလၢတဂၤဂၤတဲ ဘၣ်က့ၤအိၣ်တပူၤဃီ ဘၣ်က့ၤမၤတၢ်တပူၤဃီ, က့ၤအိၣ်တပူၤဃီ မၤတၢ်တပူၤဃီဒီး တူၢ်လိာ်သ့ကိးဂၤဒဲးလီၤ. အဃိန့ၣ် နကွၢ်မး, နဆိကမိၣ်န့ၣ် ဖုဘီ, အဝဲဒၣ်ဖုဘီန့ၣ် အတသ့ၣ်ညါ ခိၣ်နၢ်စှၤဒံစှၤဂၤတၢ်ဖံးတၢ်မၤဘၣ်န့ၣ်, ဖုဘီန့ၣ်သ့ၣ်ညါဘိကၠီနံၤမၤမတၤဒ်လဲၣ် သ့ၣ်ညါဝဲခဲလၢာ်, ရီစၢၤခ့မၤမတၤဒ်လဲၣ် သ့ၣ်ညါဝဲခဲလၢာ်, သုးက့လွံၢ်ခိၣ်နၢ်တၢ်ဖံးတၢ်မၤမတၤဒ်လဲၣ် သ့ၣ်ညါဝဲခဲလၢာ်. နဆိကမိၣ်န့ၣ် ဖုဘီအါထီၣ်ကိာ်ပူၤဘူၣ်ဧါ, အါထီၣ်ဝဲတဘူၣ်ဘၣ်, တဲမးတဘူၣ်ဘၣ်. အအိၣ်လၢတၢ်ကဟုကယာ်ပူၤကဲန့ၣ်လီၤ. မ်န့ၣ်ပှၤကညီလၢ အဝဲဒၣ် ဘၣ်တူၢ်ဘၣ်နးဟီဒ်န့ၣ် အပှၤထံဖိကီၢ်ဖိလီၤ. အဃိန့ၣ် ပှၤကညီလၢပာ်ဒိၣ်ပာ်ထီဖုဘီတဒူၣ်န့ၣ်နာ်က့န့ၣ် အဝဲဒၣ် ထံၣ်လၢ ယအိၣ်သုးက့ယဲၢ် ယဘၣ်ပာ်ဒိၣ်ဖုဘီလီၤ. ယၤဒုး ယအိၣ်လၢ KNLA ဒ်ယဘၣ်ပာ်ဒိၣ်ပှၤ တဃုသ့ၣ်ညါတၢ်က့ၤဘၣ်. ကဲသိးဒီးအဝဲသ့ၣ်တဲပှၤန့ၣ် အဝဲပှၤတဒူၣ်န့ၣ် တဃုသ့ၣ်ညါတၢ်ဘၣ် တသ့ၣ်ညါထံလီၢ်ကီၢ်ပူၤတၢ်ဂ့ၢ်ဘၣ် ဒ်ဒ်သိးလီၤ. နတၢ်ထံၣ်တၢ်ထံၣ်လီၤ. ဖုဘီတၢ်ဂ့ၢ်စံးဘၣ်စးအိၣ်ဒီဒူၣ်, သုးခိၣ်ကျၢၢ်ဒါဒါကဲတၢ်ဂ့ၢ်စံးဘၣ်စးအိၣ်ဒီဒူၣ်. မတၤတဂၤလၢမၤလီၤမုၢ်လီၤဖးသုးခိၣ်ကျၢၢ်ဒါလၢအဝဲဒၣ်ဖုဘီလီၤ. ဖုဘီဝဲလူၤလၢအမါဧၢ, ဖုဘီဝဲလူၤဝဲလၢ KNU ခိၣ်နၢ်ဧၢ, အက့ၤထီၣ်ဖှိၣ်ရိဖှိၣ်သးလၢသုးခိၣ်ကျၢၢ်ဒါကသ့ဝဲလဲၣ်. တၢ်ပှၤတဒူၣ်ပှၤတထၢန့ၣ်ခီဒုန့ၣ် အဝဲတစဲးသုးခိၣ်ကျၢၢ်ဒါတၢ်ကရၢကရိ မၤသကိးလၢ BGF ဘၣ်သ့ဒီး BGF က့ၤခးသံဒၣ်အ KNLA သုးဖိကိးဒံးဒီးကိးနၤဒဲးဒီး မၤသကိးဝဲဒၣ်သ့ဒီး မီၤဆံၣ်သူးမးက့ၤတူၢ်လိာ်ဝဲဆံးမယွ့ဒီး မ့ၢ်လၢ KTLA အထုးဘၣ်လံာ်လၢလီၢ်ခၢၣ်သးလၢ KTLA တဘၣ်ဃးလၢကရၢမိၢ်ပှၢ်ဘၣ်. သုဆိကမိၣ်မး တၢ်န့ၣ်တၢ်သးတၢ်သူၣ်က့ၣ်သးက့ၣ်အတဒူၣ်န့ၣ် အဃိန့ၣ် ဖုဘီအတၢ်ဖံးတၢ်မၤန့ၣ် မ့ၢ်တဖျါပျီပျီရှဲရှဲဘၣ်န့ၣ် သုတဘၣ်ဆိကမိၣ်လၢအသူၣ်လိာ်သးလိာ်လၢအပှၤကလုာ်အဂီၢ်တဂ့ၤ. ပှၤမ့ၢ်တဲဝဲဖုဘီလီၤအိးထီၣ်တၢ်ဒုး ဖုဘီလီၤအိးထီၣ်တၢ်ဒုး ဖုဘီလီၤမၤ ပှၤကညီလၢအိၣ်လၢတၢ်လီၢ်ခံတၢ်ဖီလာ်သ့ၣ်တဖၣ်န့ၣ် ကဘၣ်ဒုးပယီၤသ့ၣ်ညါအိးထီၣ်တၢ်ဒုးဘျီဒီး အိးနာ်က့ခးတြီခးတြီဝဲတြီဝဲကန့ၢ်ဧါ. တြီဝဲတန့ၢ်ဘၣ် နာ်က့ဘၣ်ပျၢ်ကွၢ်ကဲဒိးဝဲကဲန့ၣ်လီၤ. အဃိန့ၣ် နက့ၤကွၢ်ကဒါက့ၤကယီကယီ လၢကီၢ်သူလ့ၤအပူၤ ပှၤကအၢကတၢၢ်န့ၣ် ကကဲထီၣ်ကဒါလၢဖုဘီဃီ, တဲလၢလၢဘိကၠီနံၤတဂ့ၤ. အံၤ ဆှၢလီၤသုးလၢသုးက့လွံၢ်န့ၣ် တမ့ၢ်လၢကလဲၤခးသုးခွဲးခွံဘၣ် ယသ့ၣ်ညါမး. အဝဲကဆှၢလီၤဒၣ်လၢသုးက့လွံၢ်န့ၣ်လၢ အတၢ်ကလဲၤဒီသဒၢန့ၢ်အီၤ အမါကိးမနံၤဖဲန့ၣ်အိၣ်တဖျၢၣ်မး, လၢအယီၤဖးကိးမနံၤဖဲန့ၣ်. အဃိန့ၣ် ဖုဘီန့ၣ် သုးက့လွံၢ်ဟီၣ်ကဝီၤခိၣ်နၢ်သ့ၣ်တဖၣ်န့ၣ် မၤတၢ်တဘၣ်ဘၣ်နာ်က့ အတဲဝဲကသ့ဧါ, တၢ်အမါပၢ်လၢပှၤကျါ ပှၤတဲအမါန့ၣ်အမါလီၤ အဝၤန့ၣ်အဝၤလီၤ ဒ်အံၤဒ်နုၤ တဘၣ်ဆဲးဘၣ်. မါတဂၤမ့ၢ်ပၢဝၤဒ်ဘျီန့ၣ် ဖဲမါကမၤန့ၣ်ဧါ, ဝၤလွဲလီၤ. အဃိန့ၣ် ဖုဘီတၢ်ဖံးတၢ်မၤန့ၣ် သုက့ၤကွၢ်ကနၣ်ကဒါ ဆိကမိၣ်ထံကဒါကယီကယီန့ၣ် ဘၣ်မနုၤအဃိသးလၢအဝဲဘၣ်အိၣ်ကဒုကယီၢ်လဲၣ်န့ၣ်. ဝံၤန့ၣ် ဖုဘီန့ၣ် အဝဲနာ်အီၣ်ဒၣ် အဝဲဒၣ် ပယီၤတၢ်မဲာ်ချံယၤနၤတဂၤန့ၣ်တပှၢ်လီၤ. ပယီၤတၢ်မဲာ်ချံတဂၤန့ၣ် နာ်ဝဲကတၢၢ် တၢ်လၢပယီၤတၢ်မဲာ်ချံန့ၣ် အထးခိၣ်ဘ့ၣ်န့ၣ်အိၣ်လၢ အဝဲဒၣ်အဆဲးလၢ တၢ်တဲလၢဘၣ်က အဆဲးတၢ်တမံၤမံၤလၢအထးခိၣ်ဘ့ၣ်လိၤလၢ မ့ၢ်တဲဒၣ်န့ၣ် ဘၣ်ဝဲနၢ်မုာ်ဒူၣ်န့ၣ်မး. ဖုဘီသ့ၣ်အီၤဒီးအစဲးဟဲလၢပှၤကစၢၢ်ခိၣ်စဲးထံဧါ. ပှၤမ့ၢ်တဲဒၣ်ယဲန့ၣ်ဘျီကနၢ်မုာ်တံၢ်, ဘျီနာ်အီၣ်ခဲလၢာ်ကၠီပျီကဲသိးအမါသ့ၣ်ဒူၣ်န့ၣ်တဲန့ၣ် အဝဲနာ်အီၣ်ဒၣ် ပှၤကဲသိးဖုဘီသ့ၣ်အစ့ဝါသ့ၣ်န့ၣ် အလီၤကထုက့ၤမး. သူၣ်အိၣ်သးအိၣ်မၤတၢ်လၢပှၤကလုာ်အဂီၢ် လဲလိာ်လီၤတံၢ်လီၤဆဲးမိၢ်မိၢ်နီၢ်နီၢ်နာ်က့, အဝဲသ့ၣ်လီၤကထုက့ၤ. အဝဲကၠီ ယ live နီၤ ခဲခဲ ဆၢန့ၢ်ယၤတၢ်ကလုၢ်နီၤ. အဝဲသ့ၣ်န့ၣ်လီၤကထုကဒါက့ၤအီၤ. ပှၤသ့ၣ်ညါမး ပှၤမၤဝဲသ့ၣ်န့ၣ်န့ၣ် အလွဲၢ်ကဒါက့ၤယဲန့ၣ်ခီ. အမ့ၢ်ဝဲ အဃိန့ၣ် အဝဲကမၤဝဲတၢ်တမံၤမံၤ တမံၤမံၤ နာ်က့ပကတဲလဲၣ်, အဝဲ ကမၤဝဲဒၣ်လၢအကစၢ် အပှၤလၢတၢ်ဖီလာ်မၤဘျီဒီး ကဝဲဒၣ်ဝဲ ပှၤတဲဖုဘီလီၤအိးထီၣ်တၢ်ဒုး မ့ၢ်မးဖုဘီအိးထီၣ်တၢ်ဒုး ပနၢ်ပၢၢ်လီၤ. ပနၢ်ပၢၢ်လီၤ. အဃိန့ၣ် အဃိန့ၣ် ပမ့ၢ်က့ၤကွၢ်ကဒါလၢ အဝဲတၢ်ကဲန့ၣ်ခီဒုန့ၣ် ခိၣ်နၢ်တနီၤအိၣ်လၢတၢ်ကဟုကယာ် အိၣ်လၢတၢ်ကဟုကညီၤအပူၤန့ၣ်လၢ အိၣ်လၢတၢ်ကူၣ် တမ့ၢ်လၢကမၤတၢ်ဘၣ်. အိၣ်လၢတၢ်ကဟုကညီၤအပူၤလၢဆ့ၣ်နီၤအီၣ်ခူသူၣ်ကျိၣ်စ့အီၤ မ့ၢ်မၤဒီးဖျါတအီၣ်ဘၣ်ဘၣ်အီဘၣ်ဘၣ် အဃိန့ၣ် အဃိန့ၣ် ခဲခဲအံၤ ယကလဲၤကဒါလၢသုးက့လွံၢ်, သုးက့လွံၢ် လၢဖါတံၢ်သိဝါ, ဖါတံၢ်သိဝါအဖိခွါလၢဘၣ်တၢ်ဖီၣ်အီၤလၢ မူဂ့ၤဒီးယ့လးအပှၤ, မူဂ့ၤအကစၢ်ပာ်တပာ်ဒ်တသ့ၣ်ညါဘၣ်နီၤ. ဘၣ်ဆၣ်သနာ်က့ ပှၤတဲလၢ မူဂ့ၤအပှၤ လဲၤဖီၣ်န့ၢ်ဝဲဒၣ်ဖါတံၢ်သိဝါအဖိခွါန့ၣ်, လဲၤဖီၣ်န့ၢ်ဝဲဒၣ်ဝံၤန့ၣ် မၤဒၢၣ်မၤလီၤဝဲဒၣ်, ဝံၤန့ၣ်တဲဒၣ်လၢ အဝဲတဲဒၣ်ယလဲၣ်, အတဲဒၣ်လၢ အတၢ်အိၣ်လၢဒုၣ်ဒါစဲးခံဖျၢၣ် အမ့ၢ်မတၤဒ်လဲၣ်, အစဲးတအိၣ်နီတဖျၢၣ်ဖျၢၣ်ဘၣ်နီၤ, အစဲးတအိၣ်နီတဖျၢၣ်ဖျၢၣ်ဘၣ်, အဝဲဒၣ် တမ့ၢ်အဝဲဒုၣ်ဒါစဲးဘၣ်နီၤ တၢ်န့ၣ် တမ့ၢ်ဒုၣ်ဒါ တမ့ၢ်ဒုၣ်ဒါစဲးဘၣ်နီၤ. အဝဲကဲဒၣ်စဲးခံဖျၢၣ်န့ၣ် ဘၣ်တၢ်ဟၢသုးခိၣ်အဲၣ်ခွံပာ်တ့ၢ်န့ၢ်ဝဲဒၣ်သဝီဖိ, ပာ်တ့ၢ်ဒၣ်သဝီဖိ ဒ်သိးဒီးလၢဒုၣ်ဒါမ့ၢ်အထီၣ်မ့ၢ်ဂ့ၤ, ဒုၣ်ဒါ ကဲသိးလၢသုးခိၣ်အဲၣ်ခွံသ့ၣ်မ့ၢ်လိၣ်ဘၣ်တၢ်အီၣ်ကဒံကဒါမ့ၢ်ဂ့ၤန့ၣ် အဝဲသ့ၣ်ကစဲးသွဲးလၢသုးခိၣ်အဲၣ်ခွံကသ့အဂီၢ်န့ၣ် အဝဲ သုးခိၣ်အဲၣ်ခွံပာ်တ့ၢ်န့ၢ်အစဲးခံဖျၢၣ်, ဘၣ်ဆၣ်သနာ်က့ ပာ်တ့ၢ်ဒၣ်လၢဖါတံၢ်သိဝါအိၣ် တမ့ၢ်လၢအဖိခွါအိၣ်ဘၣ်, လဲၤဃုဝဲဒၣ်ပှၤပၢ် လဲၤဃုပှၤပၢ်အဃိသတးန့ၣ် တထံၣ်ပှၤပၢ်ဘျီ ဝဲထံၣ်လၢအဖိခွါတဂၤ, ဝဲထံၣ်လၢအဖိခွါတဂၤ ဝဲဖီၣ်ဝဲဒၣ်အဖိခွါတဂၤန့ၣ် သံကွၢ်ဒၣ်စဲးခံဖျၢၣ်န့ၣ်, ဒီးဝဲတဂၤအီၤဒုး စဲးတအိၣ်လၢအစုလိၤဘၣ်နီၤ, တဲလၢတအိၣ်လၢအစုလိၤဘၣ်န့ၣ် တအိၣ်လၢအစုလိၤဘၣ်လီၤဒီး အဝဲသ့ၣ်န့ၣ် မၤဒၢၣ်မၤလီၤဒၣ်န့ၣ် အစုန့ၣ်ကၣ်တခီ, ကၣ်တခီနာ်က့န့ၣ် ကတုၤလၢမုၢ်မဆါတနံၤညါအံၤန့ၣ် ပှၤထံၣ်လၢအက့ၤကဒါလၢ အဝဲဒၣ်အဖိအမါအိၣ်ဒံးဘၣ်. အဃိန့ၣ် မ့ၢ်အဝဲသ့ၣ်မၤသံဝဲလံဟီဧါ, မ့ၢ်တမၤသံဒံးဘၣ်ဟီဒုန့ၣ် ယအဲၣ်ဒိးလၢ သုးခိၣ်မူဂ့ၤမ့ၢ်ဂ့ၤ, ယ့လးမ့ၢ်ဂ့ၤ, ကတဲထီၣ်က့ၤတၢ်ဂ့ၢ်တခါအံၤမ့ၢ်နီၤ. ပှၤတဂၤန့ၣ် သုမၤသံလံဧါ, သုတမၤသံဘၣ်ဟီဧါ, မ့ၢ်ဒၣ်န့ၣ် သုစးဒံးစဲးခံဖျၢၣ်, စဲးခံဖျၢၣ်န့ၣ် တမ့ၢ်လၢ ဒုၣ်ဒါစဲးဘၣ်. စဲးခံဖျၢၣ်န့ၣ် သုးခိၣ်အဲၣ်ခွံဟ့ၣ်လီၤဃာ်သဝီဖိ, သဝီတဖျၢၣ်န့ၣ် ခံဖျၢၣ်ခံဖျၢၣ်, ဒ်သိးဒီးလၢစဲးကျိးသးလၢသုးခိၣ်အဲၣ်ခွံကန့ၢ်. ယဆိကမိၣ်ဒုး နကဲပှၤသုးဖိဒီးနကမျၢၢ်ဒုး အဝဲဒၣ်နဟ့ၣ်လီၤဃာ်စဲးသ့ၣ် မတၤဒုးသ့ၣ်တမံၤမံၤဒုး နဟ့ၣ်ကသ့လီၤအသိးနီၤ. တမ့ၢ်လၢနဟ့ၣ်လီၤဒုၣ်ဒါ, တမ့ၢ်လၢပှၤကညီမၤသကိးလၢဒုၣ်ဒါဘၣ်မး. အဃိန့ၣ် မ့မ့ၢ်လၢပယီၤသုးမီၤစိရိၤ ဟဲဖီၣ်န့ၢ်ဝဲဒၣ်ဖါတံၢ်တဂၤန့ၣ် အဖိခွါမ့ၢ်ဂ့ၤ ဖါတံၢ်တဂၤနာ်က့ဂ့ၤ, အဝဲမ့ၢ်စ့ၣ်စ့ဝဲဒၣ် အဝဲဒၣ်အစဲးတဖျၢၣ်န့ၣ်ဟီဒုန့ၣ်, အစဲးဘၣ်ဃးဒီး အဝဲဒၣ်စဲးတဲတၢ်တခါန့ၣ်ခီဒုန့ၣ် ပကတဲတမျိုး, ဝဲန့ၣ်ဒုၣ်ဒါ, ဝဲအံၤန့ၣ် သုးခိၣ်အဲၣ်ခွံဟ့ၣ်လီၤဝဲသဝီဖိ အလီတဲစိအဝဲစဲးလီၤန့ၣ် သုဘၣ်လဲၤဖီၣ် သုဘၣ်မၤဒၢၣ်မၤလီၤ သုဘၣ်စ့ၣ်စ့အီၤဒ်သိးဒီးလၢ အဝဲဒၣ် ပကတဲ တယဲၢ်ခၣ်တဂၤန့ၣ် ဝဲန့ၣ်တကြၢးဘၣ်မး, ဝဲန့ၣ်တကြၢးဘၣ်မး. ခဲခဲအံၤပှၤတဂၤနာ်က့ သုဖီၣ်န့ၢ်ခံနွံလံ, သုမၤဒၢၣ်န့ၣ် အစုကၣ်တခီလံ, ဒ်သိးဒီးလၢတၢ်ကစီၣ်အလီၤလၢ သုးခိၣ်သၣ်မံညီၤဖိပာ်လီၤဝဲဒၣ်န့ၣ်, ဒီးဖဲမုၢ်ကၢနာ်က့ ယတချုးမပာ်လီၤတၢ်ကစီၣ်ဘၣ်န့ၣ် ယသံကွၢ်စ့ၢ်ကီး က့ၤတုၤလံတက့ၤတုၤဒံးဘၣ်, တက့ၤတုၤဒံးဘၣ် ခံနွံလံ တက့ၤတုၤလၢအဖိအမါအိၣ်ဘၣ် တက့ၤတုၤလၢအသဝီဘၣ်. အဃိသတးန့ၣ် ပှၤတဂၤဝဲန့ၣ်န့ၣ် တမ့ၢ်သုဒုၣ်ဒါ, နီၣ်ဂံၢ်တၢတမ့ၢ်သုဒုၣ်ဒါဘၣ်, ကဲပှၤသဝီဖိယိယိ, ဒီးပှၤကညီလၢ အဝဲဒၣ် သုးခိၣ်အဲၣ်ခွံဟၢ ပှၤကညီလၢ အဖီၣ်ဃာ်စဲးလၢဖါတံၢ် သိဝါနာ်က့ တမ့ၢ်စ့ၢ်ကီး ပှၤကဟၢသုဒုၣ်ဒါဘၣ်, ကဲဒၣ်ပှၤကညီလၢအမၤသကိးကဒါလၢပှၤကညီသုးလီၤ. အဃိန့ၣ် သုဘၣ်လဲၤဖီၣ်လၢတၢ်ဂ့ၢ်မနုၤလီၤ. သုဘၣ်ဖီၣ်တၢ်ဂ့ၢ်ခါကတိၤနီတမံၤမံၤဘၣ်. အအံၤလၢတၢ်ဂ့ၢ်တခါန့ၣ် အဖီခိၣ်န့ၣ် ဆၢမုၢ်လၢ်လၢ သုးခိၣ်မူဂ့ၤမ့ၢ်ဂ့ၤ, တမ့ၢ်လၢအကစၢ်လဲၤဖီၣ်ဘၣ်သ့ၣ်ဂ့ၤနီၤ, သုးခိၣ်မူဂ့ၤ သုးခိၣ်ယ့လးမ့ၢ်ဂ့ၤ, သုကတဲဖျါထီၣ်ဘၣ်ဃးတၢ်ဂ့ၢ်တခါအံၤလၢပှၤတဂၤန့ၣ် အလဲၤဖဲလဲၣ်. ကဲသိးဒီးနီၢ်ဖီလာ်တဲလီၤဝဲဒၣ်န့ၣ် သုစ့မ့ၢ်တန့ၢ်ဘၣ်န့ၣ် လၢထးခိၣ်န့ၣ် လၢထးခိၣ်န့ၣ် ထူတံၢ်ထးခိၣ်န့ၣ် ထူတံၢ်ပၠးမ့ၢ်ဘူၣ်မး တၢ်ဒီးကိးဝဲအကြမ်းဖက် မၤပၠးမး, ပှၤမၤသံပယီၤတၢ်မဲာ်ချံအီၤ သုတဲလၢပှၤမၤသံသဝီဖိ အအံၤဟီဒ်န့ၣ် ပှၤသဝီဖိသုလဲၤဖီၣ်န့ၢ်လၢသဝီပူၤ သုတဲလၢမၤသကိးလဲၤဒုၣ်ဒါ, စဲးခံဖျၢၣ်န့ၣ် တမ့ၢ်ဒုၣ်ဒါစဲးဘၣ်, စဲးခံဖျၢၣ်န့ၣ် သုးခိၣ်အဲၣ်ခွံအစဲး သဝီဖိန့ၣ်ကဲပှၤကညီ မၤသကိးတၢ်လၢပှၤကညီသုးမုၢ်ဒိၣ် အတၢ်ကမၣ်အိၣ်ဧါန့ၣ်, မ့မ့ၢ်နသုကဲသုးမီၤစိရိၤပယီၤ စ့ၢ်ကီးစံးဟီဒ်န့ၣ် သုလဲၤဖီၣ်သ့မး, ဘၣ်မနုၤအဃိသတးလဲၣ် မၤသကိးတၢ်လၢသုးခိၣ်အဲၣ်ခွံ, သုဝဲသုမ့ၢ်ပာ်သးလၢသုတထီဒုၣ်ထီဒါလၢသုးခိၣ်အဲၣ်ခွံဘၣ်န့ၣ် ပှၤဝဲန့ၣ်အတၢ်ကမၣ်တအိၣ်နီတမံၤမံၤဘၣ်, မ့မ့ၢ်တမ့ၢ်လဲၣ်. အံၤပှၤတဂၤဝဲန့ၣ်န့ၣ် မ့မ့ၢ်သုမၤသံန့ၣ် အခီပညီန့ၣ် နသုမၤသံသဝီဖိယလီၤ, သုမၤသံကမျၢၢ်လီၤ. တၢ်ဖိသၣ်တဂၤဝဲန့ၣ်န့ၣ် သုဟးဃုဝဲ, သုမ့ၢ်တနာ်ယၤ သုဟးဃုဝဲလ့ၣ်လၤဝဲအဂ့ၢ်အကျိၤန့ၣ် အတပာ်သဲးလီၤသးလၢသုးမုၢ်သံၣ်ဘိနီတခါခါဘၣ်. စဲးလၢဘၣ်တၢ်ပာ်တ့ၢ်ဒီး ဘၣ်တၢ်ပာ်တ့ၢ်န့ၣ်လၢအပၢ် အိၣ်လၢအပၢ်အိၣ်, နသုတဲနီၢ်ဆၢတိၢ်တဲလီၤန့ၣ် လၢပှၤချုးန့ၢ်ဘၣ်လၢစဲးခံဖျၢၣ်လၢအိၣ် စဲးတဖျၢၣ်ဖျၢၣ်မးတအိၣ်ဘၣ်, တဖျၢၣ်ဖျၢၣ်မးတပၢ်ဘၣ်, အဃိန့ၣ် အနီၣ်ဂံၢ်ကသ့ၣ်ညါဝဲဧါ. သုထူတံၢ်အီၤထးခိၣ်ညၣ် သုလၢထးခိၣ်လီၤကစဲးနာ်က့ အတဲသုကဘၣ် တၢ်ကစဲးနာ်က့ တမ့ၢ်သုကြၢးစံး, တၢ်ကစဲးနာ်က့ တမ့ၢ်သုကြၢးဖီၣ်, သုတၢ်လၢကြၢးလဲၤဖီၣ်လၢသဝီပူၤညါ. သုအိၣ်သုးက့လွံၢ်တဘ့ၣ်န့ၣ်ဒီး သုဟးလူၤဖီၣ်ကနၣ် KTLA အဖိအမါ, ပှၤကညီလၢမၤသကိးလၢ KTLA, လၢအမ့ၢ်သုလဲၤထီၣ်ဖိအီၤ သုလဲၤထီၣ်တဘူၣ်. သုဟးဖီၣ်လၢ KTLA ပှၤမၤသကိးလၢ KTLA ဒူၣ်န့ၣ်, နကွၢ်လၢယခါယ့လးမး, လဲၤထီၣ်လၢသုးက့ဃုန့ၣ် လဲၤထီၣ်လံၣ်အီၣ်ဆၣ်, လဲၤထီၣ်လံၣ်အီၣ်ဆၣ်တဲလၢလၢအသုးမုၢ်သံၣ်ဘိန့ၣ် အိၣ်တကထိ, လဲၤထီၣ်လံၣ်အီၣ်ကျိ, လဲၤထီၣ်လံၣ်အီၣ်ကျိဘျီဒ်န့ၣ်, အဝဲဒၣ်အိၣ်ခိးတၢ်တကဲဘၣ်ဟဲက့ၤလီၤ, လဲၤထီၣ်ဒီးဘျီဒီး လဲၤထီၣ်လံၣ်အီၣ်ကျိဒီး လဲၤထီၣ်လၢအပှၤတဂၤခံဂၤ, တဲလၢလၢခါက့ၤလီၤခါမတၤဒုမတၤဒု, ဘျီလဲၤထီၣ်တုၤလၢလၢသုးက့ဃုလီၤဒ်န့ၣ်, လဲၤထီၣ်တီၣ်ထီၣ်ကျိခါန့ၣ် တဲဟးတဲပၠးညီ, ဖဲတီၣ်ထီၣ်ကျိပကက့ၤခးကီၤလၤဖိ, ဖဲတီၣ်ထီၣ်ကျိပကက့ၤလီၤခးကီၤလၤဖိ, အဃိန့ၣ် အဝဲဒၣ်သုးခိၣ်မူဂ့ၤဟဲလီၤဘျီဒုဒီး, တၢ်ကစီၣ်လီၤလၢအဝဲဒၣ် သုးခိၣ်အဲၣ်ခွံအိၣ်လၢ မူဂ့ၤဟဲလီၤလံ ကဟဲလီၤခးနၤဒီး, တၢ်ကၠီယ့လးဟးကၠီညါပာ်ယဲန့ၣ်ဒီး, ပှၤန့ၢ်တၢ်ကစီၣ်ယဲန့ၣ် ပှၤအိၣ်ခိးလီၤဝဲ, တၢ်န့ၣ်ပှၤတၢ်ကမၣ်, နမ့ၢ်တဲသုးခိၣ်အဲၣ်ခွံအတၢ်ကမၣ်ဒီး ပှၤတဂၤန့ၣ်ကဟဲလီၤခးနၤ, နတအိၣ်ခိးလီၤခး နကမၤမတၤဒုလီၤ. န့ၣ်မတဂၤလီၤ, ယ့လးဒီး ယ့လးကစၢ်တဲလၢထးခိၣ်လီၤဒီး ယ့လးကစၢ်တဲလၢထးခိၣ်လီၤဒီး, သးက့ၤလီၤလၢသုးက့လွံၢ်န့ၣ် သးကက့ၤခးကီၤလၤဖိဒီး, အဃိန့ၣ် ယ့လးဟဲက့ၤလီၤ ဟဲက့ၤလီၤလၢမူဂ့ၤဒီး, အဲၣ်ခွံအိၣ်ခိးခးဝဲ, တၢ်ကဟဲလီၤခးယဲန့ၣ် တဲလၢကစၢ်ထးခိၣ်ဒီး, နယ့လးန့ၣ် ယိမးထဲလီၤ. သုးက့လွံၢ်ဟီၣ်ကဝီၤပူၤန့ၣ် နယ့လးဂၤန့ၣ် အိၣ်ဝဲတဂ့ၤ တဲနၤ, သုးက့လွံၢ်ဟီၣ်ကဝီၤပူၤန့ၣ်မး KTLA လၢ KNLA န့ၣ် မ့ၢ်တအ့ၣ်လိာ်သးတတဲအံၤဘၣ်, လၢထွံၣ်လၢထီၣ်ဒုန့ၣ် ဝံၤန့ၣ် ယ့လးတဒုန့ၣ် အဝဲဟးတီၣ်ထီၣ်အသးလီၤလးမတၤဒုလီၤ. တၢ်တကျၢၤသံတကျၢၤခီတၢ်နီတမံၤမံၤဘၣ်. နဘၣ်မၢလၢ သုးခိၣ်ကၠီယ့လးန့ၣ် နဘၣ်မၢလၢဟးဟံးမါဟီ, သုးခိၣ်တဒူၣ်အမါအါကတၢၢ်လီၤ. ဘၣ်မၢလၢဟးဟံးမါ, ဟးမၤဆူၣ်မၤစီၤပှၤဖိပှၤမါ, ဟးမၤဆူၣ်မၤစီၤကမျၢၢ်, ဟးတီၣ်သံကမျၢၢ် ကၠီယ့လး အဝဲအတၢ်အိၣ်မူ, တမ့ၢ်လၢလၢ အဝဲကဲထီၣ်ခိၣ်နၢ် အဝဲကလဲၤခးပယီၤဘၣ်. တၢ်န့ၣ်ကၠီယ့လး ဝံၤန့ၣ် နသုဟးမၤသံကမျၢၢ်ထံဖိကီၢ်ဖိ, မ့ၢ်ဝဲဒီးတဲလၢသုးခိၣ်အဲၣ်ခွံအပှၤ, အမ့ၢ်ယတူၢ်လိာ်, လၢသုးခိၣ်အဲၣ်ခွံအပှၤ သုပာ်လၢ social media သုးခိၣ်အဲၣ်ခွံအပှၤ သုတဲလၢလၢအမၤသံ အဝဲကမျၢၢ်န့ၣ်, တၢ်လၢကမျၢၢ် တၢ်လၢကမျၢၢ်န့ၣ် အမ့ၢ်ထံၣ်အီၤယီၤန့ၣ် အတစံၣ်ဘၣ်. ဝံၤန့ၣ် အဝဲလဲၤထီၣ်တၢ်နာ်က့န့ၣ် ပှၤဟ့ၣ်လီၤလၢ အဆဲးအလဲၣ်ခဲလၢာ် ကၠီဖျီလၢအမံၤအသၣ်လၢမတၤဒုခဲလၢာ်လီၤ. ပှၤစ့ၢ်စ့ၢ်အီၤန့ၣ် အမ့ၢ်ကဲသိးဒီးလၢပှၤဟ့ၣ်လီၤတၢ်ကစီၣ်ခဲလၢာ်လီၤ. အဃိန့ၣ် ပှၤမၤသံနာ်က့န့ၣ် ပှၤမၤသံန့ၣ် မ့ၢ်ပှၤမၤသံအနၤကမၣ်, တကြၢးမၤသံဘၣ်. ကြၢးလၢတီၢ်လၢတၢ်ဖီခိၣ် ယတူၢ်လိာ်သ့ဝဲန့ၣ်, မ့မ့ၢ်လၢပယီၤတၢ်မဲာ်ချံ အဝဲဒၣ်တဲလၢသဝီဖိဒု ဝဲန့ၣ်တူၢ်လိာ်တန့ၢ်ဘၣ်. KTLA နာ်က့န့ၣ် ကမၣ်မၤဂ့ၤထီၣ်အတၢ်သိၣ်တၢ်သီ လၢခံန့ၣ် ပယီၤတၢ်မဲာ်ချံဂ့ၤ မတၤဒုမဲာ်ချံဂ့ၤ, ဖီၣ်န့ၢ်ဝံၤန့ၣ် ကၢဘံဃာ်ဝံၤန့ၣ် ဆှၢထီၣ်လၢခိၣ်နၢ်အိၣ် ခိၣ်နၢ်ဟ့ၣ်လီၤတၢ်ကလုၢ်လၢမ့ၢ်ဘၣ်မၤသံသ့ၣ်ဂ့ၤန့ၣ် ဆှၢထီၣ်လၢခိၣ်နၢ်, ခိၣ်နၢ်လၢဟ့ၣ်လီၤတၢ်ကလုၢ်ဂၤနာ်က့တကြၢးဟ့ၣ်လီၤဘၣ်. သုးဖိလၢအဆံးကတၢၢ်တဂၤ တၢ်ယဲန့ၣ် ချုးထံၣ်အီၤကဘၣ်မၤသံအလီၢ်တအိၣ်ဘၣ်. ကဲသိးဒီးလၢပှၤ interview ဒၣ်ပယီၤတဂၤန့ၣ် အဝဲတဲလၢ သုးခိၣ်အဲၣ်ခွံမၢလီၤဒ်အံၤဒ်နုၤ, မ့မ့ၢ်ဘၣ်ဖုးသုးခိၣ်အဲၣ်ခွံမၢလီၤသၢပျၢၤနာ်က့န့ၣ် တကြၢးသုးခိၣ်အဲၣ်ခွံမၢလီၤဒ်န့ၣ်ဘၣ်. ချုးန့ၢ်ဒီးမၤသံဝံၤဖဲန့ၣ် တမ့ၢ်တကြၢးဒံးဘၣ်. တၢ်ခါန့ၣ်ယတူၢ်လိာ်သ့. ဘၣ်ဆၣ်သနာ်က့လၢ ချုးန့ၢ်ပယီၤတၢ်မဲာ်ချံ တဲက့ၤလၢသဝီဖိဒုး တၢ်ခါန့ၣ်ဒုးအတမ့ၢ်ဘၣ်, အတကြၢးဘၣ်. တၢ်လၢတၢ်မဲာ်ချံန့ၣ် နချုးန့ၢ်လၢတၢ်ဒုးပျီပူၤ နကဘၣ်မၤသံလီၤ, နချုးန့ၢ်ဖဲန့ၣ် နဘၣ်မၤသံလီၤ. ပှၤသုးဖိန့ၣ် နချုးန့ၢ်ပျၢ်သ့, တၢ်မဲာ်ချံန့ၣ် လီၤဝဲနပျၢ်တသ့ဘၣ်. လၢတၢ်ဂ့ၢ်တခါန့ၣ်န့ၣ် အဝဲသ့ၣ်ကမၣ်လၢ အဝဲသ့ၣ်တဖီၣ်န့ၢ်ဝဲဒၣ်ဘၣ်, တဆှၢဝဲဒၣ်လၢတၢ်ဖီခိၣ်ဘၣ်, မၤသံဘၣ်ဝဲဒၣ်လၢတၢ်ဖီလာ်ဃီလီၤ. လၢမၤသံသဝီဖိဒုးတမ့ၢ်ဘၣ်မး. ခဲခဲအံၤန့ၣ် တလးလဲၣ်လဲၣ်လီၤ. ပှၤကညီမၤသကိးတၢ်လၢ, ပှၤကညီဖိမၤသကိးတၢ်လၢပယီၤ, ပှၤသဝီဖိနာ်က့အိၣ်ခံဖုသၢဖု, မၤသကိးလၢပယီၤအိၣ်, မၤသကိးတၢ်လၢ KTLA အိၣ်, မၤသကိးလၢ KNLA အိၣ်, ဆှၢတၢ်ကစီၣ်အမျိုးမျိုးအိၣ်. အဃိန့ၣ် ဘၣ်ဃးဒီးတၢ်ဂ့ၢ်တခါန့ၣ် သုတဲလၢသုးခိၣ်အဲၣ်ခွံမၤသံကမျၢၢ်န့ၣ် လၢဝးတမ့ၢ်ဘၣ်. မ့မ့ၢ်တၢ်မဲာ်ချံလၢပျၢၤန့ၣ် ကဲသိးဖဲမုၢ်ကီၢ်အံၤတဲလီၤ, တကြၢးမၤသံဝဲဘၣ်, တကြၢးဟ့ၣ်လီၤတၢ်ကလုၢ်ဒ်န့ၣ်ဘၣ်. မ့ၢ်ဝံၤန့ၣ် KTLA ဖိသ့ၣ်တဖၣ်န့ၣ် သုကဘၣ် short phone မၤသံဘၣ်ညီမးန့ၣ် သုကဘၣ်ဒိလၢတၢ်ဂီၤမူအလီၢ်တအိၣ်ဘၣ်. တၢ်ကဲန့ၣ်န့ၣ် လၢခံလၢလာ်န့ၣ် အဝဲက့ၤထီဒါကဒါက့ၤ နသုကနီၢ်ကစၢ်တမ့ၢ်လၢသုနီၢ်ကစၢ် သုတၢ်ကရၢကရိသ့. လၢတၢ်ဂ့ၢ်တၢ်ကျိၤအဖီခိၣ် ပှၤမ့ၢ်တနၢ်ပၢၢ်သုတၢ်ဖံးတၢ်မၤဘၣ်နာ်က့ ပှၤကွၢ်လီၤလၢ video file ဝဲန့ၣ်န့ၣ် အဝဲက့ၤထီဒါကဒါသုတၢ်ကရၢကရိ, က့ၤထီဒါကဒါသုကစၢ်ပှၤကလုာ် လၢသုကဲဝဲဒၣ်ပှၤကလုာ်လၢအကၠၢဖဲမ့ၢ်ဂ့ၤ ကဲသိးဒီးပှၤဟးဟံးအနး ပှၤဟးမၤသံမၤဝီတၢ်ဖိ အဖျါက့ၤဝဲဒ်န့ၣ်. အဃိန့ၣ် ပလီၢ်က့ၤသုသးတစဲးဖိလၢတၢ်ဂ့ၢ်ကဲန့ၣ် တၢ်မၤသးသုးခိၣ်အဲၣ်ခွံကဟ့ၣ်လီၤဘၣ်တၢ်ကလုၢ်ဒ်န့ၣ် ခီဖျိလၢအဝဲပျၢ်သးအဃိန့ၣ် ပာ်ဆိဝဲဆိ, မ့ၢ်သုးခိၣ်အဲၣ်ခွံဟ့ၣ်လီၤတၢ်ကလုၢ်န့ၣ် အကမၣ်, ပှၤမၤသံတၢ်ဖိနာ်က့ ခီဖျိလၢဟံးန့ၢ်တၢ်ကလုၢ်ဒီး မၤဘၣ်ဝဲ, ဝံၤန့ၣ် ပှၤတဒူၣ်န့ၣ်နာ်က့ တမ့ၢ်စ့ၢ်ကီးပှၤကမျၢၢ်ဘၣ်, မ့ၢ်တၢ်မဲာ်ချံတီတီအဃိန့ၣ်လီၤ. ပှၤစ့ၢ်စ့ဝံၤမးပှၤမၤသံလီၤ. ကယဲၢ်မ့ၢ်ပှၤစ့ၢ်စ့အဖီခိၣ်န့ၣ် ဒ်သိးဒီးပှၤဒိးန့ၢ်ဘၣ်တၢ်ကစီၣ်န့ၣ် လၢအဝဲသ့ၣ်ထၢၣ်ပူၤန့ၣ် အိၣ်ပာ်လၢတၢ်ခဲလၢာ်လီၤ. ဒ်သိးဒီးလၢပှၤဟ့ၣ်လီၤတၢ်ကစီၣ်န့ၣ် ပှၤစ့ၢ်စ့မ့ၢ်တဖျါဒ်န့ၣ်ဘၣ်န့ၣ် မတဂၤဘၣ်တမၤဘၣ်. ပှၤကညီန့ၣ် အသးတအိၣ်ယဲန့ၣ်ဘၣ်. နမ့ၢ်က့ၤဘၣ်ကွၢ်က့ၤဖဲလၢ KTLA မ့ၢ်မၤဘၣ်ပှၤကညီပှဲၤပှဲၤန့ၣ်န့ၣ် က့ၤဆိကမိၣ်ကဒါလၢ ဖးလါထီၣ်အမၤန့ၣ်, သုးခိၣ်ကၠီပှၤအမၤန့ၣ်, နဟးခူၣ်လီၤအပူၤတယီၤတကလၢာ်ဘၣ်. နဝါ တလိၣ်နီၢ်ဆိသုယံာ်ထီၣ်လၢ KTLA မၤဟးမၤသံမၤဝီတၢ်တဂ့ၤ. က့ၤကွၢ်ကဒါဖဲသုသုးက့လွံၢ်ဟီၣ်ကဝီၤဒီး က့ၤကွၢ်ကဒါဖဲသုသုးက့လွံၢ်ခိၣ်နၢ်လၢ KNU တကပၤန့ၣ် အဝဲ အသမိုင်းန့ၣ် သုးက့လွံၢ်ခိၣ်နၢ် KNU တကပၤန့ၣ် အသမိုင်းန့ၣ်မး, နသုမ့ၢ်က့ၤကွဲးဒၣ်လၢတၢ်စံၣ်စိၤတဲစိၤန့ၣ် မတဂၤမးဖးတဘူၣ်ဘၣ်. နသုကရၢခိၣ်ကွဲၤထူဝ့တဂၤန့ၣ်, ခဲခဲကညီကီၢ်န့ၣ်လံ, ပကကွဲးကွဲၤထူဝ့အဂ့ၢ် ပကလဲၤကွဲးယဲလဲၣ်. ပဘၣ်ကွဲးဒၣ်ကွဲၤထူဝ့အိၣ်ဖျဲၣ်မုၢ်နံၤမုၢ်သီဝဲအံၤ, အနံၣ်ဝဲန့ၣ် အကဲထီၣ်သုးဒ့ခိၣ်, အနံၣ်ဝဲန့ၣ် ကဲထီၣ်သုးရ့ၣ်ခိၣ်, အနံၣ် လၢပကကွဲးလၢအမၤဂ့ၤမတၤဒ်လဲၣ်ဒုး ပတထံၣ်နီတခါ. မ့ၢ်လၢအသံကဒါလၢ 2020 ပှဲၤနံၣ်လဲၣ်, ပဘၣ်ကွဲးန့ၣ်လီၤ. မ့ၢ်လၢကွဲးထူဝဲန့ၣ် သူၣ်ထီၣ်ဝဲတၢ်ဝဲအံၤ, ကွဲးထူဝဲန့ၣ်လၢအဝဲထီၣ်ဒံးကရၢခိၣ်ခါန့ၣ် အမၤဂ့ၤဒၣ်ဝဲအံၤ နတၢ်တိၢ်ထီၣ်မံၤမံၤဘၣ်. အဃိန့ၣ် တၢ်မ့ၢ်ဟဲကဲထီၣ်သးတခါဘၣ်တခါလၢသုးက့လွံၢ်ဟီၣ်ကဝီၤအပူၤန့ၣ်မး ဘၣ်ဃးလၢ KTLA န့ၣ် ပှၤ video file လီၤ ပှၤဟးတဲတထံၣ်န့ၣ်ဝးဝး, နဝၤ က့ၤကွၢ်ကဒါဖဲလၢနသုးက့လွံၢ်ဟီၣ်ကဝီၤအပူၤန့ၣ်, ကွၢ်ကဒါဖဲသုးက့လွံၢ်ဟီၣ်ကဝီၤအပူၤတဂ့ၤ, ကွၢ်ဖဲဖါလါထီၣ်န့ၣ် အပူၤကွံာ်တနံၣ်ဘျဲၣ်ခံနံၣ်န့ၣ် အမၤသံဒၣ် အဝဲဒၣ်သုးရှ့ၣ်ခိၣ်တဂၤလၢ အဝဲဒၣ်သုးခိၣ်ဖိတဂၤန့ၣ် သုးသရၣ်ညါန့ၣ် ဘၣ်မနုၤဃိလဲၤခးပယီၤ, လဲၤခးပယီၤအဃိန့ၣ်, န့ၣ်မတဂၤအမၤသံလဲၣ်, တၢ်ကမၣ်အိၣ်မတၤလဲၣ်, တၢ်ကမၣ်အိၣ်လၢလဲၤခးပယီၤ အသုးခိၣ်ခးသံကဒါအီၤ, တၢ်တဒူၣ်န့ၣ်ခီ, ပှၤကညီလၢပှၤမၤသံခဲအံၤန့ၣ် မ့ၢ်တၢ်မဲာ်ချံဂ့ၤ, မ့ၢ်တၢ်မဲာ်ချံဂ့ၤ မ့ၢ်ပှၤသဝီဖိဂ့ၤ ပာ်တ့ၢ်ဆိ, က့ၤကွၢ်ဖဲလၢဖါလါထီၣ်မၤသံ ပှၤသုးဖိခံဂၤန့ၣ်, သုးရှ့ၣ်ခိၣ်တဂၤလၢအဝဲဒၣ်သုးသရၣ်ဖိတဂၤန့ၣ်, န့ၣ်အဝဲဆၢထၢၣ်လၢထံကီၢ်ဒီးပှၤကလုာ်အဂီၢ်, အကခးပယီၤသုးမီၤစိရိၤ, ဟဲကဲသုးဖီၣ်ကျိလၢကခးပယီၤ, လဲၤခးပယီၤသုးန့ၣ် သုးခိၣ်ခးသံ အဃိန့ၣ် နမ့ၢ်က့ၤကွၢ်ဖဲန့ၣ် ဖါလါထီၣ်န့ၣ် အဘၣ်လဲၤအိၣ်လၢ lifetime jail လံ, န့ၣ်သုဘၣ်ဟံးန့ၢ်အရ့လံနဝၤ, သုဘၣ်ဟံးအရ့လံ. သုးခိၣ်သုးဖိခံဂၤန့ၣ် အိၣ်ခိးယကကွၢ်ဝဲ, တဲသုအမံၤတဝီဒီး န့ၣ်အိၣ်တ့ၢ်လၢအဖိအမါနီၤ, ကဲသိးဒီးနီၢ်ဖီလာ်ပာ်လီၤဝဲဒၣ်, ပယီၤတၢ်မဲာ်ချံတဒူၣ်န့ၣ် အဖိအမါအိၣ်တ့ၢ်န့ၣ်, ပှၤသုးဖိခံဂၤန့ၣ် လၢဖါလါထီၣ်ခးသံသ့ၣ်အိၣ်တ့ၢ်လၢအဖိအမါက့ၤ ဝဲန့ၣ်န့ၣ် ယဲသိးနီၢ်ဖီလာ်တဲန့ၣ်, သုသူၣ်တဆါသးတဆါဘၣ် ဝဲဒ်ဝဲဖိအိၣ်တ့ၢ် ဖိၣ်ဃဲမုၣ်ကမဲန့ၣ် ခဲကနံၣ်န့ၣ် သုကဘၣ်တူၢ်ဘၣ်ကဲသိးညီ ဖါလါထီၣ်နာ်က့ ကဘၣ်တူၢ်ဘၣ်ကဲန့ၣ်လီၤ. အဝဲဒၣ်သုးရှ့ၣ်ခိၣ်တဂၤန့ၣ် အဝဲမံၤဝဲဒၣ် သုးရှ့ၣ်ခိၣ်န့ၣ်မံၤလၢ စီၤခ့ၣ်ဝ့, မ့ၢ်လၢဟၢသုးသရၣ်ဖိဒၣ်မံၤလၢစီၤထ့ၣ်ဖိ, မ့မ့ၢ်အဖၢသုဖိသုဝၤ မ့မ့ၢ်အဖၢသုဒံၣ်သုဖိ သုပုၢ်သုဝဲၢ် သုကၠီသုနီ သုကၠီသုပုၢ်န့ၣ်မး မတဂၤမၤသံလဲၣ်, ဖါလါထီၣ်မၤသံဝဲ ခးသံဝဲ အဃိန့ၣ် သုးက့လွံၢ်ဟီၣ်ကဝီၤအပူၤန့ၣ်လၢ ကလဲၤထီၣ်ခးပယီၤသုးမီၤစိရိၤန့ၣ် လၢ အဝဲသုးခိၣ်မူဂ့ၤလၢ ကၠါမီၤလဲၤထီၣ်ခးတၢ်န့ၣ် ပှၤကတဲလၢသယိၣ်စီၤဝဲ, တၢ်တမ့ၢ်ပှၤတဒူၣ်န့ၣ် အဝဲဆိကမိၣ်ကခးပယီၤနီတဘျီ ဆိကမိၣ်ဟးမၤသံကမျၢၢ်, ပျဲၢ်ကဲသုးမ့ၢ်မး ပျဲၢ်က့ၤအိၣ်လၢယိၤကီၢ်, လၢညါခါသုးက့လွံၢ်ဟီၣ်ကဝီၤအပူၤန့ၣ် အဘၣ်သးကဲသုးညါန့ၣ် တဲနၤ, ပှၤဟဲရဲၣ်လီၤသးဒံး, တဟံးဝဲဘၣ်, တဲအလုၢ်အီၣ်ဝဲတကဲဘၣ်, တၢ်တမ့ၢ်ပှၤသူၣ်အိၣ်သးအိၣ်ခးပယီၤဒီး လုၢ်အီၣ်ကဲဘၣ် ပှၤဒူၣ်န့ၣ်မ့ၢ်တဲန့ၣ်မး, အဘၣ်ခိၣ်ထံဘျီကနၣ်တမုာ်ဘၣ်. ပှၤကညီလၢအမၤသဘံၣ်သဘုၣ်တၢ်လၢသုးက့လွံၢ်ဟီၣ်ကဝီၤအပူၤလၢ KTLA ဘၣ်အ့ၣ်လိာ်သးလၢ KNLA န့ၣ် လၢတၢ်ဂ့ၢ်မနုၤလဲၣ်, ဒီးအဝဲသ့ၣ်တဂၤဘၣ်တဂၤ တဒူၣ်ဘၣ်တဒူၣ်ဘၣ်သံကလီကလီန့ၣ် တၢ်ဂ့ၢ်မနုၤလဲၣ်, ဖါလါထီၣ်လၢကၠီၤယ့လးအိၣ်မူန့ၣ်လီၤ. ဖါလါထီၣ်လၢကၠီၤယ့လးန့ၣ် အိၣ်မူဒၣ်နးန့ၣ်မးဒံး အဝဲဒၣ် ကျီၢ်ပနၢ်ဒံး ထီၣ်ကလဲာ်ဒံး မ့ၢ်တသ့ၣ်ညါတၢ်, သ့ၣ်ညါလၢကစၢ်ဂီၢ်တခါလီၤ. ဖါလါထီၣ်န့ၣ် အဘၣ်သံလူၢ်ညါခါတဘျီလံ. အဲၣ်ဘၢအမါန့ၣ် ပှၤကခးသံအီၤလၢညါခါတဘျီလံ. အပျဲၢ်တအဲၣ်ဘၣ် အပျဲၢ်တြီ. လၢအပျဲၢ်လၢတြီလၢ်တၢ်န့ၣ် ခးသံဝံၤဝဲထံၣ်ဘၣ်လဲၣ်. ခဲအံၤမ့ၢ်အိၣ်မူတုၤလၢခဲအံၤအဃိန့ၣ် မၤအၢမၤသီမၤနးမၤဖှီၣ်တၢ် အဘၣ်သံလဲၣ်န့ၣ် လံၤဖးလၢ်ထီၣ်န့ၣ်, နီၢ်နီၢ်န့ၣ် အပျဲၢ်လၢတြီလၢ်တဂၤန့ၣ် ကဲကဲအိၣ်ဖဲလဲၣ်, မၤသံကွံာ်, လၢအဃိန့ၣ်မ့ၢ် ပှၤဘၣ်သံ, လၢအဃိန့ၣ်မ့ၢ် ထံဖိကီၢ်ဖိဘၣ်ထံတဆှံဘၣ်, လၢအဃိန့ၣ် ထံဖိကီၢ်ဖိဘၣ်ဖှီၣ်ဘၣ်နးလၢတုၤလၢမုၢ်မဆါတနံၤညါအံၤန့ၣ် ကၠီၤယ့လးတလးန့ၣ်နာ်က့, အိၣ်လၢလဲၤထီၣ်လံၣ်အီၣ်ဆၣ်လူၢ်သုးက့ဃုန့ၣ်, ဝံၤန့ၣ်ဟးတဲ လၢကမၤ KTLA ဒ်အံၤဒ်နုၤ, ကမၤရှဲ KTLA ဒ်အံၤဒ်နုၤ, ဘျီနၢ်ဟူပှၤနၢ်ဟူလၢပှၤတဲလၢ social media ပူၤလီၤန့ၣ်, KTLA ဟီဒ်န့ၣ် နၢ်ဟူ, နၢ်ဟူဘျီန့ၣ် သူၣ်ထီၣ်သးထ့ဝဲဒၣ် KNLA လၢမတၤတဂၤထးခိၣ်အဃိလဲၣ်, ကၠီၤယ့လးအဃိ အိၣ်ခိးကၠီၤယ့လးန့ၣ် သုတထံၣ်ဘၣ်အမဲာ်သၣ်လီၤ, အိၣ်ခိးကဃုကွၢ်ဒံး အံၤ ပှၤမဲာ်သၣ်တဘ့ၣ်နီၤ, အံၤ ပှၤမဲာ်သၣ်တဘ့ၣ် အိၣ်လၢသုးက့လွံၢ်ဟီၣ်ကဝီၤပူၤန့ၣ် သုဘၣ်ပလီၢ်သုသး, အမံၤလၢကၠီၤယ့လး, အၢကတၢၢ်လီၤ နးကတၢၢ်လီၤ လၢဟီၣ်ခိၣ်တဘ့ၣ်အကျဲနီၤ, လၢသုးက့လွံၢ်ဟီၣ်ကဝီၤပူၤန့ၣ် ဟးဖီၣ်ဆူၣ်ဖီၣ်ကၠီၤဝဲဖိပှၤမါ, ဟးဖီၣ်ဆူၣ်ဖီၣ်ကၠီၤထံဖိကီၢ်ဖိကမျၢၢ်, ကယဲၢ်မ့ၢ်မၤဝဲမၤသကိးတၢ်လၢသုးခိၣ်အဲၣ်ခွံန့ၣ် ဟးမၤနးမၤဖှီၣ်ဝဲ သုးခိၣ်အဲၣ်ခွံန့ၣ် အတၢ်ထံၣ်ကမၣ်လိာ်သးလၢ အဝဲဒၣ် သုးက့လွံၢ်ခိၣ်နၢ်သ့ၣ်ဂ့ၤန့ၣ် အိၣ်ဖးလၢ်ထီၣ်လၢကၠီၤယ့လးခံဂၤအံၤလီၤ. ဘၣ်မနုၤဂၤ စံးဝါယ့သမါ ဝံၤန့ၣ်ကၠီၤယ့လးတဂၤဝဲန့ၣ် မါယါန့ၣ် ဒီဒူၣ်ဒီထၢတကးဒံးဘၣ်န့ၣ် တုၤလၢက့ၤမၤက့ၤလၢအဖိခွါမါ ပှၤကညီတဂၤလၢမၤက့ၤလၢအဖိခွါမါန့ၣ် ပှၤဝဲန့ၣ်ပှၤဂ့ၤဧါ. မ့မ့ၢ်လၢဖုဘိးမၠးအစိၤန့ၣ် ပှၤခးသံလၢထူလံ. ပှၤကညီကအိၣ်လၢတၢ်ပၢၢ်ဆၢပူၤန့ၣ် မၤဟးဂီၤတၢ် အံၤယဟ့ၣ်ပလီၢ်သုးခိၣ်မူဂ့ၤတစဲးဖိ, ဟးပိာ်ယ့လးခံန့ၣ် ပလီၢ်နသး, တၢ်လၢယ့လးန့ၣ် အထးခိၣ်ဘ့ၣ်န့ၣ် အိၣ်လၢအမဲာ်တတိၣ်, အမဲာ်တတိၣ်ဝဲန့ၣ် အလါလါ, တၢ်န့ၣ်အမဲာ်တမ့ၢ်ဘၣ်, တၢ်န့ၣ် ပှၤဆဲးန့ၢ်အီၤကသံၣ်, ကသံၣ်လၢတဲဒၣ်လၢဘၣ်ပှၤနၢ်, နမ့ၢ်တနာ်ယၤဘၣ်န့ၣ် မ်သုးခိၣ်မူဂ့ၤ ကွၢ်ယ့လးထးခိၣ်ဘ့ၣ်န့ၣ် အိၣ်လၢ မဲာ်လါလါတတိၣ်, တၢ်တတိၣ်န့ၣ် အကစွဲန့ၢ်လွဲန့ၢ်နၤ, အလံၣ်နၤလံတကံ နသ့ၣ်ညါနာ်က့နနာ်အီၤ, နမ့ၢ်တနာ်ယၤနကွၢ်ဘၣ်ခဲခဲအံၤ တၢ်န့ၣ်ကၠီၤယ့လး, ပှၤသ့ၣ်ညါလၢအဖုပှၢ်သ့ၣ်ဂ့ၤ တဲအီၤသးဖိသၣ်ခွါပှၤနာ်, ပှၤသ့ၣ်ညါလၢအလံၣ်တၢ်သ့ၣ်ဂ့ၤပှၤနာ်, ပှၤကညီပိၢ်စၢ်ကဲန့ၣ် တၢ်န့ၣ်ကၠီၤယ့လး, ပှၤနာ်ကတၢၢ်လၢသုးက့လွံၢ်ဟီၣ်ကဝီၤပူၤလၢမၤသဘံၣ်သဘုၣ်တၢ်န့ၣ်လီၤ, ကၠီၤယ့လးတလးန့ၣ်လီၤ. ဝံၤန့ၣ်လဲၤဖီၣ်န့ၢ်ဒၣ် ဖါတံၢ်ဂၤန့ၣ်အဖိခွါန့ၣ် သုလဲၤပာ်ဖဲလဲၣ်ဟါ, ဖါတံၢ် သိဝါအဖိခွါန့ၣ် သုလဲၤပာ်ဖဲလဲၣ်, သုမၤသံလံဧါ. စဲးတခါန့ၣ် သုးခိၣ်အဲၣ်ခွံစဲး, တမ့ၢ်ဒုၣ်ဒါစဲးဘၣ်. သုဖီၣ်တံၢ်ဂၤသုတီၢ်တုၤလၢအစုကၢ်န့ၣ်, အန့ၣ်နီၢ်ဖီလာ်တထံၣ်ဘၣ်လီၤ. ပှၤမၤသကိးလဲၣ် သုးခိၣ်အဲၣ်ခွံန့ၣ် ကဲသုဒုၣ်ဒါအီၤ သုတဲလၢသုကခးပယီၤလိၤလိၤလီၤယၤ. သုဟဲလၢသုးက့လွံၢ်အပူၤန့ၣ် တမ့ၢ်သုဟဲထီဒါသုးခိၣ်အဲၣ်ခွံဘၣ်မ့ၢ်ဧါ. မ့တမ့ၢ်ဘၣ်ဒီး ပှၤကညီလၢမၤသကိးလၢသုးခိၣ်အဲၣ်ခွံမ့ၢ်ဂ့ၤ, မၤသကိးလၢသုမ့ၢ်ဂ့ၤ, သုတဘၣ်လိၣ်ဖီၣ်ဟးလူၤဖီၣ်ဟးလူၤစးထံတၢ်နီတမံၤဘၣ်. ဆၢထၢၣ်ဒီးခးပယီၤလိၤလိၤဝံၤလီၤ. သုတၢ်မၤအိၣ်သုမၤ, အဲၣ်ခွံတၢ်မၤအိၣ်အဲၣ်ခွံကမၤ. လၢသုသုးက့လွံၢ်တဘ့ၣ်န့ၣ် ကဲကဲတၢ်ဒုးတၢ်ယၤအိၣ်လၢတၢခံသၢယဲၢ်ဃု, ပှၤဒုးတၢ်တချုးလၢၤဘၣ်. လၢသုသုးက့တဘ့ၣ်န့ၣ် ပှၤဘၣ်တဲလီၤတၢ်ဒီယံၤဒီဘျၢၣ် မၤဂ့ၤထီၣ်သုသးတစဲးဖိ. ယဲယနၤ, မူဂ့ၤလဲၤကၢမီၤန့ၣ် ကမၤန့ၢ်ပယီၤသုးအစခန်းတဖျၢၣ်န့ၣ် ယနၤ, ယကဘၣ်နၤမး. ဘၣ်မနုၤအဃိသတးလဲၣ်, ပလိၣ်ဘၣ်ဝဲဒၣ်ပှၤကညီလၢကမၤလီၤပယီၤသုးအစခန်းလၢသုးက့လွံၢ်ဟီၣ်ကဝီၤအပူၤန့ၣ်, ဒ်န့ၣ်မး, ပှၤကညီစံးဘှါယဲသမားတဒူၣ်န့ၣ် အ့ၣ်လီၤလးဆံၣ်လီၤလးအ့ၣ်ကတၢၢ်ထီၣ်ဝဲ. ပှၤမၤသံမၤဝီတၢ်န့ၣ်လၢနသုအီၤဒၣ်ဝါ ဝံၤန့ၣ် ယဘၣ်သးတဲဘၣ်သး KTLA တစဲး, phone န့ၣ်သုသူသ့, တဘၣ်မ့ၢ်လၢသုဟးဒိတၢ်ခဲလၢာ်ကၠီပျီဘၣ်. လၢခံန့ၣ် ပှၤမ့ၢ်ထံၣ်က့ၤသုတၢ်ဂီၤတမံၤဘၣ်ဒ်န့ၣ် ပှၤတဲအမျိုးမျိုးသ့လီၤ. ဘၣ်မနုၤအဃိသတးလဲၣ် ထီၣ်ထါအိၣ် မ့တမ့ၢ်ဒ်သိးဒီးပှၤတဲဘၣ်နာ်က့န့ၣ် ပှၤမ့ၢ်တဲန့ၣ်ဘျီန့ၣ် ပှၤနာ်လီၤ. အဃိန့ၣ် ပလီၢ်သုသး ပှၤကညီလၢလၢကဲပယီၤတၢ်မဲာ်ချံလၢလၢမၤသံကဒါ အပှၤကလုာ်န့ၣ်အိၣ်ဒီဒူၣ်, တလိၣ်လၢပယီၤဘၣ်အံၤတဲနၤ. စီၤဘၣ်အူကၠံဒီးသံလၢမတၤဂၤလီၤ, အသံလၢပှၤကညီလီၤ. ပှၤကညီမတၤတဂၤဟဲလံအီၤလဲၣ်, ပှၤကညီဟဲလံန့ၣ်အီၤလီၤဒံဧါ. အဃိန့ၣ် တၢ်မဲာ်ချံန့ၣ်တၢ်မဲာ်ချံလီၤ. တၢ်ကမၣ်လၢလၢ KTLA မၤဝဲကခဲအံၤန့ၣ် ဒိဘၣ်တၢ်ဂီၤမူတခါ ဝံၤန့ၣ်တဆၢထၢၣ်လၢတၢ်ဖီခိၣ်ဘၣ်. လၢမၤသံသဝီဖိဒုးလၢဝးတမ့ၢ်ဘၣ်. သုဘၣ်သးတဲလၢ KTLA န့ၣ် ကဲအကြမ်းဖက်သမားလၢသုးက့လွံၢ်ဟီၣ်ကဝီၤပူၤ ဟးခွဲတၢ်ခိတၢ်သွဲ ပစးသဝီဖိပှဲၤဖျၢၣ်လဲၣ်န့ၣ် KTLA တဟးထၢတၢ်ခိတၢ်သွဲနီတဖျၢၣ်ဖျၢၣ်ဘၣ်. ဝံၤန့ၣ် ပှၤကညီလၢဟးထၢတၢ်ခိတၢ်သွဲ ဟးထီၣ်ပှၤဟံၣ်ပူၤ တစးဟံၣ်ကစၢ်ဘၣ် အီၣ်ဟးကဟံၣ်ကစၢ်တၢ်န့ၣ်မး လၢကၠီၤယ့လးတလးန့ၣ် လၢနသုးရ့ၣ် 10 တဘ့ၣ်န့ၣ် လၢကၠီပှၤပှၤတပှၤန့ၣ် အဃိန့ၣ် သုက့ၤဆိကမိၣ်ကဒါဝဲထံထံ အအံၤန့ၣ် သုမ့ၢ်ဘၣ် သုးခိၣ်မူဂ့ၤ ဒုးတၢ်ပျီပျီရှဲရှဲလီၤ. ဒုးလၢကစၢ်ကျိၤကျါလီၤ. တဲၡိးပ့ၤပိာ်တၢ်တဂ့ၤ. မၤတၢ်လၢအကစၢ်မၤလီၤ. သုးခိၣ်အဲၣ်ခွံကမၤတၢ်လၢအကစၢ်တၢ်မၤလီၤ. ထီဒါလိာ်သးတသ့ဘၣ်. တထီဒါဘၣ်. ယ့လးန့ၣ် အမဲာ်သၣ်ဖျါဒ်သိးပှၤမၢဖိဝဲ, ပှၤကညီအရးသံလီၤလၢသုးက့လွံၢ်ဟီၣ်ကဝီၤအပူၤန့ၣ်, နီၢ်နီၢ်အံၤတၢ်လၢယ့လးန့ၣ် ပှၤဘၣ်ဖျိးဝဲလီၤလးလံ. ပှၤကညီဒ်န့ၣ်တကလုာ်န့ၣ်မး, အဝဲသူဝဲအတၢ်စိတၢ်ကမီၤ, မ့ၢ်ဘျီဒုန့ၣ် ဟးမၤဟးဂီၤလီၤက့ၤအတၢ်ကရၢကရိအမံၤ. နကွၢ်လဲၤတၢ်လၢသုးက့ဃု, လဲၤတဲလၢအပျဲၢ်အိၣ် 1000, လဲၤတီၣ်ထီၣ်ကျိ, ကတၢၢ်တၢၢ်အပျဲၢ်တအိၣ်နီတဂၤဘၣ်. အပျဲၢ်စံၣ်မှံဟးဖျိးလၢပျီ. အဃိန့ၣ် မ့ၢ်ဟဲလီၤလၢတၢ်ကစီၣ်ပူၤန့ၣ် ကီၤလၤဖိမၤသံတၢ်, ကီၤလၤဖိမတၤဒု, ကီၤလၤဖိတမၤတၢ်နီတမံၤမံၤဘၣ် လၢသုးက့လွံၢ်ဟီၣ်ကဝီၤပူၤ, ကီၤလၤဖိမၤတၢ်လၢအကစၢ်တၢ်ကျိၤကျါမးန့ၣ် အဝဲဒၣ် အကစၢ်မၤဝဲတချုးခံဘၣ်ဒၣ်ဝဲ. ပနာ်လၢမူဂ့ၤလၢကၠါမီၤ ကဒုးပယီၤသုးမီၤစိရိၤန့ၣ် ပတနာ်ကြီတၢ်ဘၣ်. တၢ်လၢပှၤကညီန့ၣ် ပဘၣ်ဟ့ၣ်ဂံၢ်ဟ့ၣ်ဘါခံခီခံကပၤလၢာ်လီၤ. ဒ်သိးဒီးအဝဲသ့ၣ်တဲန့ၣ် ပကဘၣ်အိၣ်ခိးကွၢ်မး ကဲထီၣ်တကဲထီၣ်, ပတလိၣ်ပဲာ်အၢပဲာ်သီဆိဘၣ်. နသုမ့ၢ်အဲၣ်ဒိးတၢ်ဃူတၢ်ဖိးလၢသုးက့လွံၢ်ဟီၣ်ကဝီၤအပူၤန့ၣ်, လိၣ်လၢတၢ်စံးတၢ်ကတိၤအဖီခိၣ်လီၤ. မ့မ့ၢ်တၢ်စံးတၢ်ကတိၤလၢတၢ်ထီဒါလိာ်သးမျိုးန့ၣ် တန့ၢ်ဘၣ်. မၤသကိးတၢ်မ့ၢ်တသ့ဘၣ်နာ်က့န့ၣ် မ့ၢ်တကဲဒုၣ်ဒါဘၣ်န့ၣ်ဘၣ်လံ. ပှၤကညီလၢမ့ၢ်ပာ်သးလၢအမၤတၢ်လၢထံကီၢ်ဒီးပှၤကလုာ်အဂီၢ်န့ၣ် တထီဒါလိာ်သးဘၣ်. မၤသကိးတၢ်သ့, လဲၤတဂၤကစၢ်ကျဲ, ဒုးတဂၤကစၢ်တၢ်ဒုး. နကွၢ်မး, သရၣ်ဟဲခုၣ်န့ၣ်, သုးခိၣ်ကၠီပှၤပှၤမၤသံဝဲဒၣ်န့ၣ်, ပအိၣ်လၢသဲၣ်သ့ဒံး, မတဂၤလူၤလဲၣ်, မတဂၤတဲလဲၣ်လၢ မၤသံကမျၢၢ်ဖိ, လၢသုအိၣ်တကပၤပှၤတတဲနီတဂၤဘၣ်. ပှၤမၤသံကမျၢၢ်ဖိကိးနံၤဒဲးကိးနၤဒဲးန့ၣ် လၢနသွံကၠီၤလါထီၣ်တဖုန့ၣ်ဟီ. ကိးနံၤဒဲးလီၤ. နကွၢ်အီၤမး, ပှၤမၤသံသရၣ်ဟၢ, အိၣ်ခိးသရၣ်အိၣ်တဂၤဒံး, လၢအသံလၢကမၣ်ပျီန့ၣ်, န့ၣ်မတၤဂၤမၤသံလဲၣ်. ယ video file အိၣ်ခဲလၢာ်လီၤ. ပှၤညီလၢမၤသံအီၤဒ်န့ၣ် ပှၤစံးဝံၤလီၤဒ်န့ၣ် ထိပှၤညီလၢက့ဧါ, ပှၤက့ၤပျၢ်ကဒါခဲလၢာ် ကကဲစံၣ်လၢယိၤကီၢ်လၢလံ. နထံၣ်ဧါန့ၣ် သုးက့လွံၢ်ဟီၣ်ကဝီၤပူၤဒီးမၤဘံၣ်မၤဘၢတၢ်ကဲကဲန့ၣ်လီၤ. မတၤဂၤမးထံမူဒါဘၣ်. ကဲသိးလၢသုးက့လွံၢ်ပှၤသုးဖိမၤသံဝဲဒၣ် တၢ်မဲာ်ချံသၢဂၤန့ၣ်, နသုကလဲၤဟံးန့ၢ်အမူအဒါ သုကလဲၤဟံးန့ၢ်အရ့, လၢလၢသုကဟံးန့ၢ်တၢ်ရ့ကဲကဲန့ၣ်မး, က့ၤဟံးန့ၢ်ဆိဖဲလၢပှၤမၤသံကမျၢၢ်ဆံးဆံးတဒူၣ်န့ၣ်ဆိ. ပှၤမၤသံသရၣ်ဟဲခုၣ်မးန့ၣ် ပအိၣ်လၢပထီၣ်ပထါခဲလၢာ်လီၤ. ပှၤကညီလၢလၢမၤသံသရၣ်, ပှၤမၤသံသရၣ်ဟဲခုၣ်ဖဲအမဲာ်ညါမးအိၣ်ဒံး. န့ၣ်ပှၤတဂၤဒီးတဲလၢအတၢ်တပံၤဘၣ်, တပံၤဘၣ်ဟီဒုဒီး လဲၤကဲသုးရ့ၣ် 10 န့ၢ် 6 လါယဲလီၤ. နသုတူၢ်လိာ်ဃုာ်လၢၤဝဲအပျုၢ်န့ၣ် လၢသုသုးရ့ၣ်ပူၤန့ၣ် အပျုၢ်နာ်က့သုဟံးလၢမ့ၢ်ကါ, က့ၤဆိကမိၣ်ဒၣ်လၢသုတၢ်စံးတၢ်ကတိၤန့ၣ် သရၣ်န့ၣ်စ့ယၤ, သရၣ်န့ၣ်စ့တၢ်နာ်က့မး, မတၤဂၤမၤသံလဲၣ်. အိၣ်ဝဲဒၣ်အတၢ်အဲၣ်တီမုၣ်အမိၢ်အကၠီအတံၤန့ၣ်လၢ အဝဲဒၣ် အဖိ အတၢ်အဲၣ်တီအသီတဂၤန့ၣ်န့ၣ် ပှၤကိးထံၣ်ဒုးပှၤကိးထံၣ်မး. လၢခံဘျီပှၤက့ၤပျၢ်ထီၣ်ကဒါလီၤမး. န့ၣ်အဝဲသ့ၣ်မၤသံဝဲလီၤတံၢ်လီၤဆဲးလီၤ. ဝဲသ့ၣ်မၤသံန့ၣ်န့ၣ် မၤသံဝဲယဲၢ်ယဲၢ်စဲးစဲးဒံး. ကျီဘၣ်ယၤဒၣ်စုအခီၣ်ဒံး. နဝၤ, တၢ်ပိာ်မုၣ်တဂၤန့ၣ် အပၢ်န့ၣ်လီၤ. န့ၣ်ပှၤသ့ၣ်ညါတၢ်န့ၣ် အဖိမုၣ်သ့ၣ်ညါ, အမိၢ်သ့ၣ်ညါ. န့ၣ်ပှၤကျီၢ်စ့အိၣ်လၢပှၤထိလၢာ်စ့လီၤမၤသးလီၤ. ပှၤသံကလီကလီလီၤ. တၢ်န့ၣ်ပှၤသဝီဖိ, မ့ၢ်တကးဘၣ်ဝဲန့ၣ် တၢ်အိၣ်ဖှိၣ်သရၣ်ဒံး, လၢပှၤကကဲဝဲဒၣ် ပှၤကညီလၢ ဖိဒံဖိသၣ်လၢလီၢ်ခံသ့ၣ်တဖၣ်အသူးရူးသရၣ်ဒံး, ကဲဘျုးကဲဖှိၣ်ဒံး. ပှၤတဒူၣ်န့ၣ်န့ၣ် ပှၤကညီလၢမၤသံပှၤတဒူၣ်ပှၤဂ့ၤပှၤဝါတဒူၣ်န့ၣ် သုဘၣ်လူၤဖီၣ်. တမ့ၢ်ပှၤကညီလၢမၤန့ၢ်ပယီၤတၢ်မၤကဲပယီၤတၢ်မဲာ်ချံဘျီဒုး, ပှၤမၤသံဘျီဒုး သုကဟးဟံးန့ၢ် သုတဲလဲလိာ်လၢ social media ပူၤလၢ အဲၣ်ခွံမၤသံပှၤညီ အဲၣ်ခွံမၤသံပှၤညီ, တၢ်န့ၣ်တမ့ၢ်တၢ်တဲ, တၢ်န့ၣ်တၢ်တဲနၢၤက့ၤတၢ်, တၢ်တဲဃုက့ၤပှၤတၢ်ကမၣ် လၢတၢ်တဲလၢအလီၤဟံးန့ၢ်အရ့ဒိၣ်န့ၣ် ဟံးန့ၢ်မး, သုတဟံးန့ၢ် နီၢ်ဆၢတိၢ်နာ်က့က့ၤလီၤ, က့ၤလီၤတုၤလၢန့ၣ်လံဒီး, ယတဲအီၤလဲၤထံၣ်လိာ်သးဒီးသရၣ်ဟဲခုၣ်အမါသု, မ့ၢ်ဝံၤန့ၣ်ယကကိးန့ၢ်နၤ, အဝဲဒၣ် ဆၣ်ဝါဖိအပုၢ် ကၠီၤဆၣ်ဝါ, ကၠီၤဆၣ်ဝါ, ကၠီၤဆၣ်ဝါအပုၢ် လၢအထံၣ်တၢ်ပှၤမၤသံသရၣ်ဟဲခုၣ်န့ၣ်, နီၢ်ဆၢတိၢ်မၤလၢအကစၢ်ကျိၤကျါ, ဟးယီၢ်လၢဂုၢ် ဟးယီၢ်လၢမတၤဒု, ဟးယီၢ်လၢဘဲတစ့, တမ့ၢ်တၢ်မၤ, လၢဘၣ်မၤဒုန့ၣ်ဟီတမၤ လၢပှၤတဒူၣ်ဝဲန့ၣ်ဟီ ပှၤမၤသံတၢ်, ပှၤမၤသံသဝီဖိဆံးဆံးဝဲန့ၣ်, တဲမးတၢ်တဒူၣ်န့ၣ်, န့ၣ်သုးရ့ၣ် 10 လီၤမၤသံတၢ်, သုးက့လွံၢ်ဟီၣ်ကဝီၤအပူၤန့ၣ် သုးရ့ၣ် 10 တဘ့ၣ်န့ၣ် မ့ၢ်တအိၣ်လၢၤဘၣ်န့ၣ်ယါ, တၢ်သံတၢ်ပှၢ်လီၤမၢ်တစှၤဘၣ်, တဘၣ်ဆၢဆၣ်ကဆီသုးကျိၤဘၣ်, ဆၣ်ကဆီသုးကျိၤန့ၣ် အိၣ်ဒၣ်တၢ်ဆၣ်ကဆီသုးကျိၤလၢကစၢ်ကျိၤကျါ ပှၤမ့ၢ်တလဲၤမၤစိာ်ဆၣ်ကဆီသုးကျိၤဘၣ်န့ၣ်မး, ကဆီတဒူၣ်န့ၣ် တဟိးထီၣ်နီတဒုဒုဘၣ်. အကျိချံဘၣ်တအိၣ်ဘၣ်လၢကခးဝဲဒၣ်သုးရ့ၣ် 10 န့ၣ်. ဝံၤန့ၣ် ဟးတဲစိၤတဲပ့ၤပိာ်ဒၣ်လၢ social media ပူၤလီၤန့ၣ် ပှၤခံဒူၣ်န့ၣ် ခးလိာ်သးဒီးလံ. အ့ၣ်လိာ်သး အ့ၣ်လိာ်သး ခးလိာ်သးဒီးလံ. ခဲခဲအံၤပှၤခးပယီၤ, ပှၤတမၢသုခးလိာ်သးကဒဲကဒဲဘၣ်. မူဂ့ၤနာ်က့န့ၣ် နအိၣ်လၢယ့လး နပိာ်ယ့လးခံန့ၣ် ပလီၢ်နသးအံၤတဲနၤ, ယ့လးန့ၣ် နတဘၣ်လိၣ်နာ်အီၤဘၣ်နဝၤ, တၢ်လၢယ့လးန့ၣ် အအၢကတၢၢ်လီၤ သုးက့လွံၢ်ဟီၣ်ကဝီၤအပူၤန့ၣ် တုၤလၢပှၤကညီတဂၤအဒဲမုၣ်မးန့ၣ် ဟံးဘၣ်လီကီက့ၤအဒဲမုၣ်န့ၣ် ဆိကမိၣ်, တၢ်န့ၣ်လီၤလးအိၣ်မတၤလဲၣ် နဘၣ်ဖျိးဝံၤလံ နကဲသုးခိၣ်မ့ၢ်ယၤ, နပျဲၢ်ယဲန့ၣ်တဂၤဖျိးဝံၤ ပျဲၢ်တပိာ်ချံတပိာ်ကျိၤဘၣ် ဟံးန့ၢ်မါ မါသၢဂၤလွံၢ်ဂၤယဲၢ်ဂၤတကးဘၣ်န့ၣ် လဲၤဃုာ်လဲၤဒဲမုၣ်တယွ့ဘၣ်. ပှၤယဲကဲန့ၣ် ကဲသုးခိၣ်ဘၣ်မတၤဒ်လဲၣ်, မၤမၤသီတၢ်လီၤ. နဲနလီၤလးအိၣ်လၢနကဘၣ်ဖျိးဖျိးဝံၤ နယ့လးန့ၣ် ကကူၣ်သံကဒါဒီးခးသံနၤ နမ့ၢ်တနာ်အီၤဘၣ် နရ့အီၤမ့ၢ်ဧါ, နရ့ရ့အီၤ နကွၢ်ကွၢ်ကမၤသံနၤ နကွၢ်ကွၢ်, ယ့လးန့ၣ် ကကူၣ်သံနၤ ယ့လးန့ၣ် တဘၣ်လိၣ်နာ်အီၤနီတစဲးတက့ၢ်. ပှၤအၢပှၤသီလဲလဲလီၤ, ပှၤအၢပှၤသီသံလီၤ. နမ့ၢ်အဲၣ်ဒိးစဲးမၤန့ၣ် တၢ်လၢနထံကီၢ်ဒီးပှၤကလုာ်အဂီၢ်န့ၣ်မ့ၢ် မူဂ့ၤ, ယ့လးန့ၣ် နမံလၢကပၤနာ်က့န့ၣ် မံလၢကျိတခိၣ်နၤဝါ အဃိန့ၣ် ယအဲၣ်ဒိးသ့ၣ်ညါကဒါက့ၤ ပှၤကညီလၢ ပှၤလဲၤဖီၣ်န့ၢ်ဒၣ်လၢခံနွံလၢဖါတံၢ် သိဝါအဖိခွါတဂၤန့ၣ် လဲၤအိၣ်က့ၤဖဲလဲၣ်က့ၤဖဲလဲၣ်. ဝံၤဒီး KTLA လွံၢ်ဂၤ နသုဖီၣ်န့ၢ်နာ်က့ သုဖီၣ်တံၢ်ဂၤဖဲန့ၣ် နသုတပျၢ်က့ၤဘၣ် အတၢ်ကမၣ်မတၤဒုအိၣ်လဲၣ်. တၢ်လၢပှၤသုးက့လွံၢ်န့ၣ် အၢထဲလဲၣ်နသ့ၣ်ညါမူဂ့ၤ, ယကတဲနၤ နအိၣ်လၢသုးက့ဃုန့ၣ် နအၢဖဲနအၢ, နတချုးပှၤသုးက့လွံၢ် comment တဘ့ၣ်ဘၣ်, သ့ၣ်ညါလီၤနသး. နမ့ၢ်ဘၣ်သးကွၢ်နကွၢ်သ့, ကွၢ်ဒီးကွၢ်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  နဝါ. တၢ်လၢသုးက့လွံၢ်န့ၣ် သုးက့ကိးဘ့ၣ်ဒဲးန့ၣ် အၢကတၢၢ်လီၤ. အၢန့ၣ် တမ့ၢ်အၢလၢအဖိဘၣ်, စးထီၣ်လၢအပၢ်ပှၢ်န့ၣ် တုၤလီၤလၢအဖိသဒါ, လၢအလံၤအလိၤဒံး. အဃိန့ၣ် ဒီပုၢ်ဝဲၢ်သ့ၣ် ဘၣ်ဃးဒီးတၢ်ဂီၤတခါလၢ သုကဘၣ်ဟဲဆၢန့ၢ်ယၤလၢနီၢ်ဆၢၣ်တိၢ်ဟးပာ်လီၤကြီတၢ်ဂီၤတဂ့ၤ. ဝံၤန့ၣ် ဟး interview ဝဲ ဒဝဲၢ်ဖိဟး interview မတၤဒု, ပှၤကညီတဂၤန့ၣ် မ့ၢ်အိၣ်လၢနစုပူၤန့ၣ် ဖဲန့ၣ်က interview န့ၣ် အဝဲကတဲနၤလီၤ. နမ့ၢ်မၤတဲန့ၣ်တဲလီၤ ယဲသိးသုးခိၣ်တဲတဲမး, အိၣ်လၢပှၤစုပူၤခါ, အဝဲဒၣ် သုးခိၣ်လါထီၣ်ဒုးဒိးအီၣ်ယၤဂ့ၤဂ့ၤ, မၤအဝဲဒၣ် သုးခိၣ်လါထီၣ်န့ၣ် မၤအီၣ်ယၤဂ့ၤဂ့ၤ, အဝဲဒၣ်တမၤဒၢမၤလီၤ တုၤလၢခံလီၤမၤသးလီၤ. စုကၢ်ဟၢ စုဘျိခီၣ်ဘျိ စုညီခီၣ်ညီမုၢ် တုၤလၢစံၣ်ဖျိးဘျီ နအိၣ်လၢပှၤကျါန့ၣ် ပှၤမ့ၢ်တဲနၤသူနဘၣ်သူ, ပှၤမ့ၢ်တဲနၤအဝါနဘၣ်ဝါ, တၢ်နသးသမူလၢပှၤစုပူၤ, ပှၤကညီတဒီတဂၤန့ၣ် အရ့ဒိၣ်ကတၢၢ်သးသမူတဖျၢၣ်လဲၣ်. လဲၤ interview လီၤညီတဂၤဒီး မ့ၢ်တဲတဲသီဒီးဟုကီၤလၤဖိတဂၤန့ၣ်, ကီၤလၤဖိတဂၤန့ၣ် ယဆိကမိၣ်ဒုး မ့ၢ်တအိၣ်လၢသုးက့လွံၢ်လၢၤဘၣ် ယဆိကမိၣ်သု တၢ်ခုၣ်လီၤကဘၣ်လီၤခးဃ့နီၤ သုဆိကမိၣ်, ပှၤသကိးသဝီဖိဒ်လဲၣ် ဒွဲၣ်အူအီၣ်က့ၤတဂၤတဂၤန့ၣ် သုခး interview ပှၤညီတဂၤတဂၤ ယတဲနၤ, သုးက့လွံၢ်န့ၣ်မး, သု interview ပှၤညီလူလၢမတၤဒုနာ်က့ post လီၤ video file မ့ၢ်အါ နီၢ်ဆၢတိၢ်, ပှၤကနာ်နၤအဂၤ 100 န့ၣ် ပှၤမ့ၢ်နာ်နၤတဂၤန့ၣ်မး, ပှၤတဂၤဝဲန့ၣ် ကဘၣ်မ့ၢ်အိၣ်လၢနထၢပူၤလီၤ. ဘၣ်ဃးဒီး KTLA တၢ်မၤသံမၤဝီဒိတၢ်ဂီၤမူဧါ, လၢ အဝဲဒၣ်ဟ့ၣ်လီၤတၢ်ကလုၢ်လၢ ဘၣ်မၤသံပှၤညီဒၣ်ရဲၣ်ဒၣ်ရဲၣ်ယကဲန့ၣ်န့ၣ်, တၢ်တခါန့ၣ် ပှၤတဲနၢ်ပၢၢ်မတၤဒ်လဲၣ်ဝံၤလၢာ်လံ, လၢကကဲထီၣ်သးလၢခါဆူညါန့ၣ်တအိၣ်လၢၤဘၣ်. ဘၣ်ဆၣ်သနာ်က့ဒီး တၢ်မဲာ်ချံန့ၣ် တၢ်မဲာ်ချံလီၤ. လၢနသုန့ၣ် သုမၤသံပှၤကညီ ပှၤသဝီဖိဆံးဆံးန့ၣ် ကဟံးက့ၤအရ့န့ၣ် နဝါ, အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး, လၢကီၢ်ကရံးန့ၣ် တၢ်ဒုးတၢ်ယၤဒိၣ်မး, ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် လိၣ်ဝဲဒၣ်ကျိချံကျိဝၣ်, အဃိန့ၣ် နသုစဲးသွဲးလၢယၤသ့ သုစဲးသွဲးလၢသုအဝဲဒၣ် သရၣ်ဒဲနံၤသ့ၣ်သ့လီၤ ယဆိကမိၣ်န့ၣ် တၢ်အီၣ်န့ၣ်ဝဲလဲၤဆၢကံမးမး, ဘီဒုး ကၠီကရ့စိသ့ၣ်န့ၣ်လီၤ. အဃိန့ၣ် ယအဲၣ်ဒိးဆၢဂ့ၤဆၢဝါသုကိးဂၤဒဲးနီၤ, ယွၤဆိၣ်ဂ့ၤယပှၤကလုာ်ယပှၤကညီလၢထံလီၢ်ကီၢ်ပူၤ အိၣ်လၢတၢ်မဲာ်ညါမ့ၢ်ဂ့ၤ, အိၣ်လၢထံချၢကီၢ်ချၢမ့ၢ်ဂ့ၤ, ယွၤကလဲၤတၢ်ဒီးသု ယွၤကဆိၣ်ဂ့ၤသုလၢသုတၢ်ဖံးတၢ်မၤအပူၤ, လၢသုတၢ်အိၣ်မူအပူၤ, လၢနံၣ်ထီၣ်သီ တနံၣ်ညါဒီတနံၣ်ကျၢၤနီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ, ဒီးဘၣ်ဝဲဒၣ်ဝဲသ့ၣ်လၢတၢ်ထုကဖၣ်, ဒီးယွၤဆိၣ်ဂ့ၤနသုကိးဂၤဒဲးစ့ၢ်ကီး, တၢ်ဘျုးနၤလၢအဂ့ၤ.